ပၢ်ဖုပုမံၤလၤခဲတဲလီၤဒီးတၢ်လၢပျၢၤဖျၢၣ်လီၤ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤအံၤဒုး, ဖုမံၤလၤခဲတဲလီၤဝဲမတၤဒုလၢပျၢၤလဲၣ်, အဝဲဒၣ်ဖိၣ်ဃဲဒီးဒီဖံလံၤခံဂၤလီၤနၤတဲ ပှၤဖိၣ်ဃဲဒီဖံလံၤခံဂၤန့ၣ် အိၣ်ဝဲလၢအဟံၣ် အိၣ်ဝဲလၢအဃီန့ၣ်, နအိၣ်ဝဲလၢပှၢ်ပူၤဒုတမ့ၢ် ပှၢ်ယၤအိၣ်ဝဲလၢသဝီဃၢၤန့ၣ် အိၣ်ဝဲဒီဖံလံၤ ဒီးအလံၤကၠီဖိၣ်ဃဲခံဂၤလီၤ. ထံၣ်န့ၣ်ဒုးမၤအီၣ်ဝဲဒၣ်တၢ် မုာ်မုာ်တမုာ်မုာ်နၤဧၢ, ဒီးယလံၤဖိဧၢ, ဒီးတၢ်ဖံးတၢ်မၤအီၣ်ဒၣ်ဒီး မၤအီၤလၢအမုာ်နီၣ်ဒီးအါ, သးမၤဝဲဒၣ်ဖဲသးအီၣ်ဘျဲသ့ၣ်သ့လီၤသးဝဲဒၣ်အံၤအါ, အဖံတဲအီၤဒီး အီၣ်ဘျဲထိနိနၤတဂၤလီၤဒီးပဝဲဒၣ်မၢ်နၤ, ယလံၤဖိဧၢ, အါ, တဲဝဲဒၣ်ဖံဂီၢ်ဖံဂီၢ်လီၤ လံၤဂီၢ်လံၤဂီၢ်လီၤ အ့ဟ့, နမၤယါဒုးကျိာ်ဝဲလဲၣ်နၤ ထံၣ်န့ၣ်ဒုးအါ, ထံၣ်န့ၣ်ဒုးဝဲအိၣ်လီၤနၤ ထံၣ်န့ၣ်ဒုးဝဲအိၣ်ဝဲဒၣ်ဖံ လံၤခံဂၤန့ၣ်ဒုး ဝဲလဲၤမၤဝဲသံၣ်မၤအီၣ်ဝဲဖဲးဝဲဃုာ်တဘ့ၣ်ဒီးတၢ်လီၤက့ၤတပိနၤ, လဲၤဖဲးဝဲဃုာ်လၢအဖါတံၢ် မုၢ်ဂၤဖါတံၢ်အကျါန့ၣ်, ပှၤတဲအီၤဖိဒိၣ်ဖိၣ်ဃဲဧၢ, ဒီးနဖဲးသံၣ်ဖဲးဃုာ်ဒီးထီၣ်က့ၤဒီးတၢ်နဖိသၣ်ခွါလံဒီး နဖဲးသံၣ်ဖဲးဃုာ်ဒီးန့ၢ်ဝဲတပိတလဲၤလဲၤလီၤ, အကဲလံဧၢ, တဲဝဲဒၣ်သးအီၣ်တဂၤလီၤအံၤ, ဒီးနဖံမၢ် အါ သးဖံဒီး မၤဝဲကၢ်န့ၣ် အီၣ်ဝဲကၢ်န့ၣ်က့လဲၣ်, တဲဝဲဒၣ်အါ, ယံာ်ဘျီဒုးမုၢ်ဂၤဖါတံၢ်အိၣ်ဖဲန့ၣ်ခံဂၤဒီးတၢ်ကွၢ်ဝီန့ၣ်, ဖိၣ်ဃဲကျီနီၣ်မုာ်မုာ်တမုာ်မုာ်နၤ, ပှၤအံၤ, မ့ၢ်ဒီးဖိၣ်ဃဲတဂၤဒုးဒီး ဖိၣ်ဃဲမၤကၢၣ်ဒိၣ်လံနၤ ထံၣ်ညါခဲအံၤဒုး, ထံၣ်န့ၣ်ဒုးအဖံတဂၤန့ၣ် ဟဲကျီန့ၢ်ဝဲအနီၢ် ကၠီက့ၤနၤ တထံၣ်န့ၣ်ဒုး ပှၤဖိၣ်ဃဲမံလဲၤဃုခးအီၣ်ထိၣ်, ဃုခးအီၣ်လံဟးက့ၤတုၤဒီးဖီအီၣ်, ထံၣ်န့ၣ်ဒုးဖံဒီးအီၣ်ဘၣ်ပျးအီၤက့ၤ, နၤကဲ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 န့ၣ်လီၤ, ဒီးအဂုၤအဂၤဒုးတအိၣ်ဘၣ် ပှၤမ့ၢ်တထံၣ်န့ၣ်ဒုး, ဖိၣ်ဃဲဒီးဖိၣ်ဃဲ, တလဲၤလဲၤလီၤ အဖံတဲယလံၤဖိတဂၤအံၤဒုး, တမ့ၢ်မၤလၢပှၤကျိာ် တမ့ၢ်မၤလၢပှၤကျးဘၣ်, တဲဝဲဒၣ်ဖဲးဝဲဃုာ်ဒီးလီၤဝဲတပိ ဝဲတလဲၤလဲၤတပိဒီးသးဘၣ်ဂုာ်ကျီစၢၤက့ၤဒီး သူၣ်ပှၢ်သးပှၢ်နၤဧၢ, တဲဝဲဒၣ်ယလံၤမုၣ်ဧၢ, တဲဝဲဒၣ်အလံၤမုၣ်ဖဲန့ၣ်လဲၤတဂၤခံဂၤယကျီနီၣ်ကွၢ်ကၠိဒီးယၤန့ၣ် ပှၤဟဲဟးလၢ အတီၢ်အဒဲအိၣ်က့ၤနၤ တထံၣ်န့ၣ်ဒုး ပှၤဟဲဒီးပှၤထံၣ်ဝဲထဲအဖံတဂၤန့ၣ် အလံၤဖိၣ်ဃဲတဂၤခီဒီးဟးဝဲန့ၣ်ဒီး ပှၤမ့ၢ်တထံၣ်န့ၣ်ဒုး အလံၤဖိၣ်ဃဲတဂၤန့ၣ် ဟးဟးဟးက့ၤတုၤလံနၤ ဒီးဖံကျီနီၣ်ဝံၤလံဧါ တဲဝဲဒၣ်, အါဝံၤလံ, အဖံအီယလံၤဖိဧၢ, ဒီးတၢ်ပတကဲပတကီဧဲ, ဒီးတၢ်နဲဒၣ်ဒီးနကဲနကီဧါ, တဲဝဲဒၣ်လံၤတက့ဒီးဖံတက့လီၤနၤ, အၢ ဝံၤတၢ်လံ မ့ၢ်တထံၣ်န့ၣ်ဒုး ပှၤအဖံကျီနီၣ်ဝံၤဒီးအဖံက့ၤလီၤလၢဟံၣ်န့ၣ် နထံၣ်န့ၣ်ဒုး အဖံက့ၤလီၤအိၣ်လၢဟံၣ်လံ ထံၣ်န့ၣ်ဒုး ဝဲအိၣ်ဝဲလၢအဃုာ်န့ၣ်တဂၤလီၤ. ပှၤဝဲဒၣ်ပှၤမံကျီနီၣ်ကျီမံၤသဲး, ပှၤအိၣ်နာ်က့ၤ ပှၤအိၣ်ဒီးပှၤဖံးဒီးပှၤမၤအဝဲန့ၣ်မ့ၢ်ဘၣ်, အဖံဟးက့ၤမံ ဟးက့ၤမံဒီးလၢ အဟံၣ်န့ၣ်ဒုး ဘၣ်ဒီးကထီၣ်ဖျဲးထီၣ်လၢအနွံအနွံဘျဲၣ်ယဲနၤ တဲပၠးတၢ်န့ၣ်ဒုး ထီၣ်ဖျဲးထီၣ်လၢအနွံဘျဲၣ်လံ ထံၣ်န့ၣ်ဒုး ထီၣ်ဖျဲးလၢအနွံဘျဲၣ်ဘျီဒုး ပှၤဖံလဲၤထီၣ်ဒိးလံ နၤလၢအဃုာ်လဲၤကွၢ်အၢ, တဲဝဲဒၣ် မ့ၢ်သးလံၤဖိဂၤဒုးကျိာ်ဖျုးကျိာ်စှၤဘၣ် တဲဝဲဒၣ်နီၣ်တဘိ, အတသံမတၤတသံနီတမံၤဒီး တၢ်ပလဲၤဃုခးဝဲထိၣ်ဒီးဟးက့ၤအီၣ်ဝံၤဒီး မံနၤ အီၣ်ဘၣ်ဒုးအီၣ်ဘၣ်ပၠးခံက့မၢ တဲဝဲဒၣ်လၢကျီနီၣ် ကျီမံၤဒုးမၤတသ့နၤဧၢ တဲဝဲဒၣ်သးလံၤတဂၤဒုး ပှၤ မၤတဘၣ်ဘၣ်ဖံဧၢ ပှၤတဲအီၤ ကျီနနီၣ်ကကန့ၣ် ကျီနဲဒၣ်ဒီးအီၣ်ကန့ၣ် ဖဲအတၢ်လဲၤအိၣ်ဒီးကလဲၤ ဖဲအတၢ်မၤအိၣ်ဒီးကမၤနၤ ပှၤ မ့ၢ်တထံၣ်န့ၣ် အဖံကျီဝဲဒၣ်အနီၣ်န့ၣ် နထံၣ်န့ၣ်ဒုး ပှၤကျီနီၣ်ကျီမံၤဝံၤလံ ထံၣ်န့ၣ်ဒုးဝံၤလၢာ်ပျီတ့ၢ် ထံၣ်န့ၣ် အဖံကျီနီၣ်ဝံၤလီၤလံ ထံၣ်န့ၣ်ဒုး အဖံအက့ၤလီၤအိၣ်လၢ ဒူပူၤသဝီပူၤန့ၣ် အဝဲအိၣ်လၢအဃုာ်န့ၣ်လီၤ. ပှၤဟးက့ၤလီၤလၢဒူပူၤသဝီပူၤ ပှၤဟးက့ၤလီၤလၢာ်ပျီနၤ အဝဲအိၣ်လၢ အဝဲဃုာ်တဂၤလီၤ ဟးဃုခးထိၣ်ဃုခူၣ်ဝံၤတဂၤလီၤ. တထံၣ်န့ၣ်ဒုး ဟးဟးဟးတၢ်န့ၣ်ဒုး ပှၤ ဟးဃုခူၣ်ဃုခူၣ်ဝဲဒၣ်ဝံၤန့ၣ် ပှၤဝဲလဲၤခူၣ်ဒီးဝံၤတဒုဒီး တၢ်က့ၤတိလီၤလၢလၢၢ်တဖျၢၣ်အပူၤယဲနၤထံၣ်န့ၣ် တၢ်အိၣ်ညီဒီးလၢၢ်တဖျၢၣ် ဒီးလၢၢ်တဖျၢၣ်ဒီး လၢဖျၢၣ်ဒုဒီး မ့ၣ်အူဖးဆါတအိၣ်ဒု အီၣ်မ့ၤသ့နၤ အဝဲကွၢ်ကပီၤပုၢ်ကပြုၢ်ပၢ်ညီလၢလၢပှၤဘၣ်ပူၤ အဝဲဟးက့ၤဝံဒီး ဟးက့ၤဝဲဒၣ်ခိၣ်ဒီးဝံၤတဒု ဝံၤဝါခိၣ်တဒု ဟးက့ၤဝံဝဲဒီးအလၢၢ်တဖျၢၣ်န့ၣ် နၤထံၣ်န့ၣ်ဒု ဟးက့ၤတုၤဝဲလၢအဒဲန့ၣ်ဒီး ပာ်တဘၢနီတလိၤနၤ ယံာ်ဘျီဒု နသရၣ်လဲၤမၤန့ၢ်ဝဲဒၣ်ဘျၢၣ်ဖှံတလိၣ်ကၢဘၢဝဲ တၢ်တဘၢဒီး ယံာ်ဘျီသံလီၤလၢဝၣ်မီပူၤ ရံးတံၢ်ဝဲအခိၣ်ဃံးတံၢ်ကလးဘျီဒီး တၢ်ကပီၤလၢၤဘၣ်ထံၣ်န့ၣ်ဒု မုၢ်ဟါန့ၣ်ထုးထီၣ်ဝဲ မုၢ်ဟါလီၤဒီး မုၢ်ဆါခီဒီးပာ်လၢအဝၣ်မီပူၤန့ၣ် ပိာ်ထီၣ်လၢလၢ်လၢ်န့ၣ် မ့ၢ်တထံၣ်န့ၣ်ဒု ပှၤအထံၣ်န့ၣ်ဒု မုၢ်ဆါခီဟးဃုအဖံန့ၣ် က့ၤမံဝဲလၢဒဲန့ၣ် ဟဲလၢဟံၣ်န့ၣ် န့ၣ်တနွံတနွံဘျဲၣ်ဘျီဒီး အဖံဟဲထီၣ်နၤထံၣ်န့ၣ်ဒု ဘုဒုဆွဲဘီထီၣ်လံ ထံၣ်န့ၣ်ဒု တဲပျးတၢ်န့ၣ်ဒု အဘုန့ၣ်ဒုဆွဲဘီထီၣ်ဘျီဒု ထံၣ်န့ၣ်ဒု လံၤဒုပှၤဆိကမိၣ်မ့ၢ်ကကူးဘုဒီး လံၤဒုတကူးဘုဘၣ် လံၤဒုဃုခးအီၣ်တၢ်မံဂဲၤထၢၣ်ဒီးလဲၤဃုခးအီၣ်လီၤပှံၤ ထံၣ်န့ၣ်ဒု အဖံဟးဝ့ၤဟးဝီၤဝဲဒၣ်တၢ်န့ၣ် ဟးဟးယံာ်ဘျီဒီး ဟးဟူးတီၤဟူးဒဲဒီးမ့ၢ်အလၢၢ်ဖျၢၣ်ဒီးအိၣ်လၢတၢ်ဖးဖီလီၤတဲာ်ညီကျီကပီၤညီကဝီၤအလံၤန့ၣ် ဝဲကွၢ်အိၣ်ထီၣ်ဒီးမီဖျၢၣ်အံၤဘျီဝဲသံလီၤက့ၤဒု တၢ်လံၤဒုထံၣ်န့ၢ်လၢၢ်တဖျၢၣ်ဒု ယနၤ နၤတထံၣ်ဒု မ့ၢ်တထံၣ်န့ၣ်ဒု ဝဲထံၣ်န့ၢ်လၢၢ်တဖျၢၣ်ဒု ကနၤ လံၤတထံၣ်န့ၣ်ဒု ဝဲအိၣ်လဲၤဃုခးထိၣ်ဃုခးလံာ်ကျီနီတမုာ်ဘၣ်ဘျဲၣ်န့ၣ် ကၢၢ်သံလီၤထံၣ်န့ၣ်ဒု ဟးဃုကူၣ်အီၤဝံၤပှၤလဲၤထံၣ်န့ၣ် ထံၣ်န့ၣ်ဒု အဖံဟဲကူးဝဲဒၣ်ဘုန့ၣ် နၤထံၣ်န့ၣ်ဒု ကူးဝဲဘုဝံၤလၢာ်လံ ထံၣ်န့ၣ်ဒု ယလံၤဖိဧၢ တဲဝဲဒၣ်ဒီးမၢအီၣ်နၤဒီးမၢပှၤလၢပှၤကညီလၢအကျိာ်လၢအကျါယဲဒီးနတကျိာ်တကျါဘၣ်တၢ်ဒုဒီးနၤ တုၤချုးလဲၣ် ဒီးဖံဧၢ ဒီးဟးက့ၤဘၣ်လၢဟးက့ၤတုၤဒီးဖံဧၢ သးအိၣ်နာ်က့ၤကါအံၤဒီးဘၣ်ဒီးသးတကျိာ်ဘၣ် သးလဲၤဒီးသးတဲညီသးလၢသးတကျိာ်အမးမး ဒီး မုၢ်ဟါလီၤလံ နၤတထံၣ်န့ၣ်ဒု မုၢ်ဟါလီၤဘျီဒု ပှၤကအီၣ်မ့ၤလီၤ နအလံၤဖိက့ၤထုးထီၣ်လၢၢ်တဖျၢၣ်လီၤ ဆီလီၤလၢဝဲဒၣ်ဒီးအဒၢန့ၣ်လီၤ တကံးဝဲခိၣ်ဂၤဆီလီၤတၢ်ကပီၤအီၣ်မ့ၤလံခံဂၤ ဒီဖံလံၤခံဂၤန့ၣ်လီၤ နၤထံၣ်န့ၣ် အီၣ်ဝဲမ့ၤအီၣ်ဝဲမ့ၤဝံၤဘျီဒု မၤကဲၤထီၣ်ဒီးမ့ၣ်အူဖးဆါဒီးမံဝဲလၢအမ့ၣ်အူထံးန့ၣ်တဂၤလီၤ မ့ၢ်ထံၣ်န့ၣ် မ့ၢ်လံၤတဂၤဒု ကူးဘုအီၤကူးဘုတမုာ်မ့ၢ်ကမၤဝဲဒ်လဲၣ် ဒ်ဘျီခးဘၣ်လီၤတၢ်က့ၤ ဒီးဖံတဲအီၤ ယလံၤဖိ ဒီးနလၢၢ်ဖျၢၣ်ဒီးပလဲၤဆါအီၣ်ဂ့ၤယၤ ဒီးနကဆါလၢအကလဲၤန့ၢ်ဒီးကလဲၣ် ဒီးနလၢၢ်ဒီးနကလဲၤဆါဒီးအီၤဒီးဘျီဒုအကျိာ်အပျုၤဝဲလံ နအီၣ်မ့ၤနထံၣ်ဒၣ်ဘၣ်နၤဒီး တဲဝဲဒၣ်နထံၣ်လၢၢ်တဖျၢၣ်လီၤ တဖျၢၣ်လီၤ တဖျၢၣ်သးမၤအါ ဘၣ်လဲၤဆါနၤဧၢ တဲဝဲဒၣ်လံၤဧၢ တဲဝဲဒၣ်နလဲၤဆါဘျီဒီး နကလဲၤအီၣ်ဂ့ၤမ့ၤ နကထံၣ်ကဒါယါလဲၣ် မၤလၢကွဲဘီန့ၣ်ဒီး မ့ၢ်တထံၣ်န့ၣ်ဒုး ပှၤဝဲမၤ ဖံဒုး ကၠီၤထီၣ်လံ နၤထံၣ်န့ၣ်ဒုး လဲၤကၠီၤထီၣ်လၢ မီပူၤလဲၤထီၣ်လၢပှၤစီၤပၤဟံၣ် တုၤဝဲလၢစီၤပၤဟံၣ်ဒီး ယလံၤဖိစီၤပၤဧၢ ဒီးယဖံဟဲထီၣ်ဒီး ပှၤတဲဖံဟဲထီၣ်လၢအံၤ နၤထံၣ်န့ၣ်ဒုး ပှၤ ဟဲထီၣ်လၢမ့ၢ်နတၢ်လိၣ်အိၣ်မံၤမံၤဧါ စီၤပၤတဲအီၤအါ တဲဝဲဒၣ်သးကဟဲဆါဝဲသးလံၤလဲၤထံၣ်န့ၢ်လၢၢ်တဖျၢၣ်ယဲ တဲဝဲဒၣ် မ့ၢ်တၢ်လုၢ်အိၣ်ပှ့ၤအိၣ် အဒီးဖုလဲၣ် နထံၣ်န့ၣ်ဒုး ထုးလီၤကွၢ်အီၤ ပှၤကပီၤတလါအိၣ်ကီအိၣ်ကွၢ်တဖျၢၣ် စီၤပၤကွၢ် ကွၢ်ကွၢ်ဝဲနလၢၢ်ဒုး မ့ၢ်ဆါအီၤဒုးကန့ၢ်စ့တပူၤ နဖဲသးအိၣ်ဒုးသးပှ့ၤတန့ၢ်ဘၣ် တဲဝဲဒၣ်ဖံဧၢ သးကဘၣ်လဲၤဆါဒံးဆူညါဒံး ဖဲသးအိၣ်အံၤဒုး သးကဘၣ်ဟ့ၣ်လီၤနၤဖဲနမ့ၢ်ဆါလီၤန့ၣ် သးကဟ့ၣ်လီၤနၤကဆီတနွံဒုဒီးအဝဲဒၣ် ကၠီဝဲဒီးတၢ်အီၣ်တၢ်အီခဲလၢာ်အါ, တဲဝဲဒၣ်ကဆီနွံဒုကဲလံအါ ကဲတသ့ဘၣ်, တဲဝဲဒၣ် ဖံဧၢ, သးလဲၤဆါမ့ၢ်ဝံၤမးဧၢ, တထံၣ်န့ၣ်ဒုး နဟ့ၣ်လီၤကဆီသးမၤသ့ဘၣ်, တဲဝဲဒၣ် လဲၤဆှၢန့ၢ်လၢသးကျိၣ်သးစ့ဒီးသးဒ့ၣ်အုၣ်ညၣ်ခၣ်ဒီးသးတၢ်အီၣ်တၢ်အီန့ၣ်လၢသးဟံၣ်န့ၣ်, ယၤဒီး ပှၤတထံၣ်န့ၣ် စီၤပၤမၢထီၣ်ဝဲဒၣ်ပျဲၢ်အဘီၣ် လဲၤဆှၢဝဲဒၣ်န့ၣ် နတထံၣ်န့ၣ်ဒုး လဲၤဆှၢဝဲတၢ်အီၣ်တၢ်အီ ဒီးပှၢ်ဘုဘ့ၣ်ခၣ်သးဒီးကဆီနွံဒုန့ၣ် ဒီးကျိၣ်ဒီးစ့ဒုးပှဲၤပှဲၤ ကဆီဂီၤကၢ်ပူၤန့ၣ်န ဒီးဒ့ၣ်အုၣ်ညၣ်ခၣ်ဒီးသိဒီးချါပှၢ် တထံၣ်န့ၣ်ဒုး ဟဲပာ်န့ၢ်ဝဲဒၣ်ဖံလၢအဟံၣ်န့ၣ် နတထံၣ်န့ၣ်ဒုး ကဆီ ဒုးဖံမၤဘၣ် တဲဝဲဒၣ် မ့ၢ်ခိးကွၢ်တုၤလၢသးလံၤအိၣ်မးဒီး ခိးကွၢ်တုၤလၢသးလံၤမ့ၢ်န့ၢ်အမါမး တဲဝဲဒၣ် သးလံၤဖိၣ်ဃဲရၤတၢ်တကျိးပျုၤ တကျိးစှၤဒီး အံၤသးကူးဘုအီၤဒီးဝံၤလံ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး ဝဲဟးက့ၤလံ နထံၣ်န့ၣ်ဒုး ဖိၣ်ဃဲဒီးအဖံကူးဘုဝံၤ ဝဲဟးက့ၤကွၢ်လီၤဒီးဝဲအဘုယါန့ၣ် ဒီးသးဖံတဂၤဒီး တဟဲထီၣ်လၢၤနီတဘျီလၢၤဒီး မ့ၢ်အမၤမတၤဒုးတၢ်မၤလဲၣ် တဲဝဲဒၣ် ဒီးမ့ၢ်ပသ့ၣ်ညါလဲၣ် နဖံဒီးမ့ၢ်မၤမတၤဒုးတၢ်မၤလဲၣ်ဒုး ပတယာ်တဘၣ်က့ၤ ပှၤတဲအီၤ သးဖံတဂၤန့ၣ် အဖံလဲၤဆါလၢာ်ဆါလ့ဟးက့ၤ ပှၤဟဲကၠီၤပာ်ထီၣ်န့ၢ်အီၤလၢအဒၢးပူၤဝံၤကျိၣ်ဖိစ့ဖိ အဖံပာ်က့ၤဝဲလၢအလီၢ်ဘၣ် လီၢ်ဘၣ်န့ၣ်နၤထံၣ်န့ၣ် ဖံပာ်န့ၢ်ဝဲဒၣ်မုၢ်နီၤ တဲဝဲဒၣ် ပှၤအိၣ်လၢအဟံၣ်ဃၢၤတဂၤန့ၣ်ဒုး လဲၤကူးဘုဒီးအီၤက့ၤ တဲဝဲဒၣ်လံၤမုၣ်ဧၢ ပှၤဟုၣ်န့ၣ်ဒီးသးဟံၣ်ယဲ တဘၣ်ကိၢ်ဘၣ် ဖံဧၢ မ့ၢ်သးလံၤပိာ်ခွါဂၤဒုး အတၢ်တကျိးဘၣ် တဲဝဲဒၣ်သးလံၤခွါဂၤဒုး ထံၣ်န့ၣ်ဒုး အလံၤမုၣ်တဂၤန့ၣ်ဒုး တၢ်ဟဲအိၣ်ခိးန့ၢ်ဝဲဖံဟံၣ်န့ၣ် မုၢ်ဟါလီၤဒီးက့ၤအီၣ်မ့ၤဝဲလၢဟံၣ် တၢ်ပှၤတအိၣ်နီတဂၤဒီး မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုးဝဲအိၣ် ပှၤအဖံတဲအီၤ ယလံၤဖိဧၢ က့ၤလီၤဟံးအီၣ်ကွၢ်တၢ်အီၣ်တၢ်အီအံၤ ဒီးနပှ့ၤပာ်ဒီးဆံးယံာ်ဒီးလဲၣ် တဲဝဲဒၣ်ဖံ အအိၣ်ပာ်လံ ဖံတဲအီၤ တထံၣ်န့ၣ်ဒုး ဝဲဆ့ၣ်စုတရူးခီၣ်ဟူးထီၣ်ဟးက့ၤဒုး ဒီးကွၢ် ပၢၢ်ဒီးလၢဒၢးပူၤဃီ အဖံပာ်လီၤဝဲဒၣ်တၢ် မ့ၢ်ဒ့အူညၣ်ခၣ် ပှၤဝဲကၠီၤထီၣ်ဝဲကွၢ်ထီၣ်ဝဲဒၣ်ဝံၤ ပှၤလဲၤကၠီၤဝဲလံ နမ့ၢ်တထံၣ်န့ၣ် လဲၤထီၣ်ကၠီၤဝဲဒၣ်လၢတိၤလၢဒဲမုၢ်မုၢ်နီၢ်နီၢ် ထံၣ်န့ၣ်ဒုးဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် ထံၣ်န့ၣ်ဒုးအဝဲအိၣ်လီၤနၤ ထံၣ်န့ၣ်ဒုးဖံလဲၤတုၤ ပှၤဝံက့ၤအဘုတဂၤလီၤ အဝဲဒုးတကျိးပျုၤကျိးစှၤဘၣ် ပှၤတထံၣ်န့ၣ်ဒုးက့ၤမၤအီၣ်ဝံၤဝဲအဖံတၢ်ဝံၤလီၤဒုး ပှၤအီၣ်ဝံၤလဲၤ ဖုခးသိၣ်အၢ ကျိးဘၣ် ပှၤဝဲဒုး ပှၤကညီလၢအကျိးဒုးဘၣ်ဒီးတမ့ၢ်ကကါအံၤဘၣ် တထံၣ်န့ၣ်ဒုးအဖံဒုးမၤဝဲဒၣ်ကွံဝဲက့ၤအဘု ဖိဂုၢ်ဖိဟးက့ၤမၤလီၤဝဲဒၣ်တဂၤဝံၤတဂၤဘျီဒုး ပဟးက့ၤဝံတန့ၢ်ဘၣ် နတဲဝဲဒၣ်လံၤဧၢ လဲၤဃုပှ့ၤကွၢ်လ့ၣ်တခိၣ်ဒီးကျီတခိၣ် ဒီးကမုာ်ဒိးနကကျိနက့အိၣ်ဖုလီၤ အဝဲတဲအဖံန့ၣ် ဒီးအဖံတဲအီၤ လဲၤထီၣ်ကွၢ်လၢစီၤပၤဟံၣ်န့ၣ်မး တဲဝဲဒၣ် မၢစီၤပၤဟဲလီၤထုး ဆှၢန့ၢ်ကွၢ်သးဘုန့ၣ် က့ၤပာ်ကွၢ်လၢသးဟံၣ်တထံၣ်ဒီး အါပှၤနကလဲၤမၢထီၣ်ဒီးစီၤလိၣ်ဒီးစီၤပၤ မ့ၢ်နတပံဘၣ်နကဲလၢဖံဂၤ တထံၣ်န့ၣ်ဒုး ဝဲအိၣ်ဒ့ကျိၤကျါလဲၤဃုခးထိၣ်ဟးက့ၤတုၤအီၣ်ယၤန့ၣ် လံာ်တဂၤဒုးလံာ်ဖးတကျိးဂၤန့ၣ် တကျိးဘၣ်ဒီးတကျိးဘၣ်တဲာ်တဲာ်ဖိၣ်ဃဲဒီးဖိၣ်ဃဲ ထဲခိၣ် မ့ၢ်တထံၣ်န့ၣ်ဒုးအဖံန့ၣ်ဟး တဲဝဲဒၣ်အိၣ်လၢဒဲအီၤအံၤ ဟးတဂ့ၤ တဲဝဲသးက့ၤလီၤလၢတဝီပူၤ သးကမၢပှၤစီၤပၤဟဲထီၣ်ထုးန့ၢ်က့ၤသးဘုက့ၤလီၤထုးဂ့ၤ ဘၣ်တၢ်ကနံၤညီဖဲးဝဲဒၣ် တနၢ်တပိၢ်လၢၤဘၣ်ဒီး တၢ်ကနံၤညီ 50 ယၤက့ၤထုးလီၤပာ်ဝဲလၢဟံၣ်လၢာ်လံ နကအိၣ်ဖဲနဒဲအံၤလၢ် ဖံကတဲနၤ အါ နက့ၤလီၤကၠီၤဘုလၢာ်ဒီး ပကအီၣ်ဘၣ်လၢ် ဘၣ်က့ၤလီၤဝဲက့ၤယၤ တဲဝဲဒၣ်ဖံ ယံာ်ဘျီဟးက့ၤလီၤကၠီၤဝဲဘုထံၣ်န့ၣ်ဒီး ဟးက့ၤလီၤကၠီၤဒီးဘုဒီးပှၤမုၢ်ဆါဆါဒီးအလံၤဖိၣ်ဃဲဟး လၢပှၤဟံၣ်ဟးလၢပှၤဃီတမ့ၢ်ဘၣ် နတဲဝဲဒၣ် ယလံၤဖိဖိၣ်ဃဲဧၢ ယတဲနၤတၢ်ဒီးကနၣ်ဝဲက့ၤ အါ ဒီးကနၣ်လဲၣ်အဖံ မ့ၢ်နကတဲမတၤဒုးလဲၣ် အိၣ်ခိးကွၢ်နၤဖဲအံၤ အါ တထံၣ်ဒုးကွၢ် တထံၣ်န့ၣ်ဒုး တဲဝဲဒၣ်လဲၤထီၣ်ဟံးက့ၤစ့လၢစီၤပၤအိၣ်န့ၣ် မ့ၢ်စီၤပၤတဂၤလဲၤဆါလၢာ်ဟးက့ၤလံဧါ နလဲၤဆါလၢာ်တဖျၢၣ်န့ၣ် အကကျိးပျုၤဧါ တဲဝဲဒၣ် အကျိးဝဲဖံတဲအီၤ လဲၤထီၣ်ဒ့ လဲၤထီၣ်ဝဲတုၤလၢစီၤပၤဟံၣ်လံ နထံၣ်န့ၣ် အါ တဲဝဲဒၣ်တံၤစီၤပၤ သးဖံအဆါလၢာ်ဖဲတဖျၢၣ်ယၤဒီး ဒီးစီၤပၤတဲအီၤ ယလံၤ ဖိဒိၣ်ဖိၣ်ဃဲဟဲဆါဝဲဖဲတဖျၢၣ်ဒီး တဲဝဲဒၣ်မၢလဲၤဟ့ၣ်လီၤက့ၤအကျိၣ်အစ့ အမ့ၢ်ဖုလၢသးတကျိးတၢ်ကျါတၢ်နီတမံၤဘၣ် တဲဝဲဒၣ် ဒီးဝံၤတၢ်နၤ ယံာ်ဘျီတဲစီၤပၤကန့ၣ်ဝံၤဘျံးခိၣ်ဟးက့ၤဟးလဲၤတကိးဒီး လဲၤလၢလၢဘၣ်လဲၤဝဲတကျူမံထီတဂၤန့ၣ် မၤဒီးဟးက့ၤက့ၤဟးက့ၤဟးဝဲလၢတကိးဒီးလဲၤဝဲလၢလၢဘၣ်ပှၤတကိးကွဲလၢန့ၣ်ဝဲလဲၤလၢန့ၣ်လီၤဒီး ထဲဖိက့ၤတက့ၢ် ပှၤ ထံၣ်န့ၣ်ဒုးဟးက့ၤတုၤလံ ဒီးမုၢ်ဟါ ဒီးဖံဖီအီၣ်မ့ၤဖီအီထံဝံၤ ဒီးတဲဝဲဒၣ်ယလံၤဖိနလဲၤတဲစီၤပၤဝံၤလံဧါ ဒီးသးလဲၤတဲမ့ၢ်ဝံၤလံမး ဒီးနလၢာ်တဖျၢၣ်ဒီးလၢာ်ကကါန့ၣ်ဒီး တဲဝဲဒၣ်ကူၣ်ကၢ်အိၣ်ဖျူဧါဒီး တဲဝဲဒၣ်ပှၤဃုန့ၣ် ခါအံၤဒီးနထံၣ်မးလၢာ်တဖျၢၣ်ဒီးနလဲၤဆါအီၤဒီး မ့ၢ်န့ၢ်ဧါ မ့ၢ်တန့ၢ်ဧါ မ့ၢ်နမၢလဲၤတဲတၢ်ကါအံၤ ဟီၣ်ကၢ်မဲာ်တဂၤ မၤထီၣ်ကၢ်ဘၣ် တဲဝဲဒၣ်, ပှၤဟဲဟ့ၣ်လီၤစ့န့ၣ် ပှၤဟ့ၣ်လီၤတနီၤလံ ဖဲန့ၣ်, အါ ဖုလဲၣ်, ပှၤဟ့ၣ်လီၤစ့လီၤဒီး ဝဲကွၢ်ရံမးနီၤ ဖိၣ်ဃဲ, တဘီလီၤဘၣ် ဖဲန့ၣ်ဒီး ပှၤအဖံတဲ မ့ၢ်နလိၣ်ဘၣ်နဒါလဲၣ် နပှၤဆ့က့ၤလၢ သးတလိၣ်ဘၣ်တၢ်နီတမံၤဘၣ် တဲဝဲဒၣ်, သးလိၣ်ဘၣ်ကျိတခိၣ်လီၤ တဲဝဲဒၣ် သးဝဲဒၣ်အံၤ, ဒီးကျိနသးမၤမလီၤ အါ သးကလဲၤထီၣ်လၢပှၤပူၤကဒံကဒါ, သးကဃုခးအီၣ်တၢ်ကဒံကဒါမး တဲဝဲဒၣ်, ယၤဒီးယံာ်ဘျီဒီး ဖုပှၢ်ကံအိၣ်ဖဲန့ၣ်တဂၤက့ၤ နတဲအီၤ လဲၤပှ့ၤန့ၢ်အပျီန့ၣ် ယလံၤဖိၣ်ဃဲ, ဖုကထၢန့ၢ်နၤဟံၣ်ဒံး, ယၤဒီး မ့ၢ်တထံၣ်န့ၣ်ဒုး အလံၤဖိၣ်ဃဲန့ၣ်ဒုး လဲၤပှ့ၤကျိပျီလံ, ဟးက့ၤကၠီၤဝဲပှၢ်ဖးဒိၣ်တဘိနၤဘၣ်ဒီး, ဆံးကိး ဆံးကဲတသ့ဘၣ် နတဲပျးဒၣ်န့ၣ်ဒုး, ပှၢ်မ့ၢ်တထံၣ်န့ၣ်ဒုး ပှၢ်အဖံလဲၤပှ့ၤန့ၢ်အကျိပျီဝံၤလံ, နတထံၣ်န့ၣ်ဒုး အဖံလဲၤပှ့ၤန့ၢ်အကျိပျီကၠၢ်ကၠၢ်နးနး, နမ့ၢ်ထံၣ်တဘၣ်ကိၢ်ဘၣ်ဂီၤလီၤ ပှၢ် သးလံၤတဂၤ အံၤအတၢ်လဲၤဖဲကလဲၤဘၣ်ဒၣ်ဝဲ တဲဝဲဒၣ်ဖိဒိၣ် ခွါစီၤပၤဧၢ, တဲဝဲဒၣ် သးလံၤမုၣ်ဟဲအိၣ်မးလၢသးဂီၤထံးတဂၤမး တဲဝဲဒၣ် တၢ်နီၢ်တဒိၣ်ဘၣ် ဟဲအိၣ်ခိးန့ၢ်သးဟံၣ်မးမးလီၤ တဲဝဲဒၣ် ကိးမုၢ်နံၤ ကိးမုၢ်နံၤလီၤ တၢ်ဟဲအိၣ်ခိးသးဟံၣ်န့ၣ် မ့ၢ်ဧါ, မ့ၢ် တဲဝဲဒၣ် ယံာ်ဘျီဒီး မုၢ်ဂၤတဂၤန့ၣ်ဒုး အိၣ်ဖဲန့ၣ်ဒုး အဖိမုၣ်အိၣ်သၢဂၤ ယတဲပျးဒၣ်န့ၣ်ဒုး အဖိမုၣ်အိၣ်သၢဂၤဒုးလဲၤဝဲဒၣ်လၢဖံဟံၣ်န့ၣ်တဂၤလီၤဒုးလဲၤ, ပှၢ် တဲဝဲဒၣ် ယလံၤဖိမၤဒီး သးလံၤတဂၤဒုးတကျိးဘၣ်, အံၤဒုးပှၤတ့န့ၢ်အကျိမ့ၢ်ဝံၤဒုးအတၢ်ကဟးဒီးလီၤ တဲဝဲဒၣ်, ဒီးစီၤပၤတဲအီၤဒီးလၢခီဒီးစ့အီၤဒီးတလၢာ်ဘၣ် စီၤပၤဟဲဆှၢန့ၢ်ဒီးအီၤဒီးလံ, နထံၣ်န့ၣ်ဒုး စီၤပၤဟဲဆှၢန့ၢ်ဒီးအစ့တနီၤလံ, ပှၢ် ပှၢ်စီၤပၤတဲအီၤ နမ့ၢ်တ့ဒိၣ်ထီၣ်နဟံၣ်ဧါသု နတသ့ၣ်ညါက့ၤအါ, ဒီးပှၢ်လၢ သုကမၤန့ၢ်ယၤန့ၣ် တဲဝဲဒၣ်, သးလံၤတဂၤဒုး သးမၢအီၣ်တကျိးပျုၤကျိးစှၢၤဘၣ် တဲဝဲဒၣ်အံၤဒုး ပှၢ်အံၤ တထံၣ်န့ၣ်ဒုး ဖိၣ်ဃဲတဂၤန့ၣ်ဒုးလဲၤ, ဒီးနဝၤတ့န့ၢ်အကျိဝံၤလံ, ထံၣ်န့ၣ်ဒုး ဝဲလဲၤလံ လဲၤဃုခးအီၣ်တၢ်လံ, ထံၣ်န့ၣ်ဒုး မ့ၢ်အလံၤဖိၣ်ဃဲတဂၤန့ၣ်လဲၤဒီးလံ, နတထံၣ်န့ၣ်ဒုး မၤတဘၣ်ဘၣ် တၢ်ဒုး ဘၣ်သးလံၤတဂၤ လံၤအိၣ်ဝဲတဂၤ ကျိးပျုၤကျိးစှၢၤဝဲလဲၣ်, တၢ်ဒုး တဲဝဲဒၣ်လံၤမုၣ်ဧၢ ဟဲအိၣ်က့ၤဒီးဖံတဂၤ, ဒီးက့ၤကးဝဲသးမိၢ်တထံၣ်ဧဲ တဲဝဲဒၣ် ယၤဒီး ယံာ်ဘျီဒီးဝဲက့ၤကးမိၢ်တဲအီၤ ဖိမုၣ်ဧၢ နလဲၤအိၣ်ဒီးဖံမ့ၢ်မုာ်ဒီးလဲၤ, တဲဝဲဒၣ် အိၣ်လၢခီဒီးပမၤတသ့မၤတဘၣ်က့ဘၣ်, တဲဝဲဒၣ် နမ့ၢ်အိၣ်ဒီးနဖံဒီး နဖံကမၤန့ၢ်ဝဲနၤတၢ်လၢအံၤလၢဘၣ်, တၢ်ဒီးမ့ၢ်တထံၣ်န့ၣ်ဒုး အဖိမုၣ်န့ၣ်ဒုး ကၠီၤဒၣ်ဝဲဒၣ်ဆ့ဘုၣ်ဆ့ကၤဒီးလဲၤ အိၣ်ဝဲဒီးဖံန့ၣ်, နထံၣ်န့ၣ်ဒုး အဖံဒုး ကၠီၤလိၣ်ကၠီၤပၤဟဲတ့န့ၢ်ဒီးကျီပျီထီၣ်ဝဲကးကးနးနး, အမ့ၢ်တထံၣ်န့ၣ် တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ထံၣ်န့ၣ်ဒုး သးလံၤန့ၣ် တၢ်ဟးဟးက့ၤဒၣ်ဝဲ တဲဝဲဒၣ်, ပှၢ် မ့ၢ်တထံၣ်န့ၣ်ဒုး အလံၤယီၤထီၣ်ဒီးကျိဖးဒိၣ်တခိၣ်ဒုးဒ်လံ, ထံၣ်န့ၣ်ဒုးလဲၤဝဲလၢ ပှၢ်ပူၤန့ၣ်နၤ ပှၢ်ထံၣ်ဝဲဒၣ်တၢ်အုၣ်တၢ်သီၣ် ပှၢ်ခးတၢ်ပှၢ်နၤ, ပှၢ်န့ၣ်ညီတၢ်အုၣ်တၢ်သီၣ်ဟးဃိဝဲဒၣ်တထံၣ်ဃီန့ၢ်ဝဲတပူၤ ဒုးက့ၤနၤတဲဘၣ် ဝံၤဒီးဝဲဝံၤဘျီဒုး ဟးက့ၤတုၤလၢဟံၣ်လံ ဟးက့ၤကွၢ်ဒၣ်ဟံၣ် ပှၢ်ပှၤတ့န့ၢ်ဟံၣ်ကးနး, ဒီးတဲဝဲဒၣ်ဖံနမၢမတဂၤတ့န့ၢ်နဟံၣ်လီၤ. ဒီးတဲဝဲဒၣ်သးမၢစီၤပၤယၤ ဖံတဲနၤ ယၤဒီး မ့ၢ်တထံၣ်န့ၣ်ဒုးဝဲအိၣ်လီၤ တထံၣ်န့ၣ်ဒုး ပှၢ်ဝဲမၢစီၤပၤတ့န့ၢ်ဟံၣ်တ့န့ၢ်ဃီကးနး နၤဖံန့ၣ် တဲဝဲဒၣ်ဒီးနကိးမတၤပှၤပိာ်မုၣ်တဂၤ, ဒီးတဲဝဲဒၣ်ဖိဒိၣ်မုၣ်တဂၤအံၤ လံၤမုၣ်ဖိဂၤဒီးတၢ်ဟဲအိၣ်ဝဲဒီး ဒီးတၢ်မၢအီၣ်နၤတသ့ တဘၣ်ဧဲ တဲဝဲဒၣ်ယလံၤဧၢ တၢ်နပှၤဖိၣ်ဃဲဒီးဖိၣ်ဃဲဆဲခိၣ်ဒီးဆဲခိၣ်ညီလၢ အါ ဖံတဲတသးကန့ၣ်တဂ့ၤ. ပှၢ်ဒီးပှၤဟဲတ့န့ၢ်ဒီးနလီၤနစ့အိၣ်အီၤအံၤ, စ့အိၣ်ဧါ ဖံတဲအီၤ, န့ၣ်ခီဖံန့ၣ်ဒုး စ့အိၣ်ဒံးလၢစီၤပၤအိၣ်တဘျုး ဒ်ညါနၤတထံၣ်န့ၣ်ဒုး အါ နစ့မ့ၢ်တအိၣ်ဘၣ်ဒုး တဲဝဲဒၣ်သ့ၣ်ညါလၢၤဘၣ် ယဲဒၣ်ဒုး နအိၣ်ကါဒုးသးအိၣ်ပၠးနခံယါက့လီၤ. မ့ၢ်တထံၣ်န့ၣ်ဒုး ပှၢ်ထံၣ်န့ၣ်ဟးက့ၤကၠီၤတုၤဘျီဒီး အဖံဟးက့ၤတုၤ မံပျၢဟံၣ်ဘီချၢလီၤ လဲၤဒီးလီၤ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၢ်ထံၣ်န့ၣ်ဒုး စီၤပၤဟဲလီၤဆှၢဒီးစ့တဘျီဒီးလံ, နထံၣ်န့ၣ်ဒုး ဟဲလီၤဆှၢဝဲဒၣ်စ့ဘျီဒီးအဖံန့ၣ် ပၢ်ဝဲဒၣ်ကကန့ၣ် ဖုဝဲသးလံၤဖိတဂၤ လံၤမုၣ်ဧၢ တဲဝဲဒၣ်, ကွၢ်ဆွဲ တဲဝဲဒၣ်, မ့ၢ်တထံၣ်န့ၣ်ဒုး အလံၤမုၣ်ခီဒုးအိၣ်ဝဲဖဲအဖံအိၣ်န့ၣ်, နတထံၣ်န့ၣ်ဒုး အလံၤမုၣ်ဒီး မၤဝဲဒၣ်တၢ်မူးမူးနီၢ်နီၢ်, နကွၢ်ဝဲဒီးအဖံန့ၣ်, နတထံၣ်ဒုးအဖံတဲအီၤ လံၤမုၣ် ပတဘၣ်ဖဲးအီၣ်သံၣ်ဖဲးအီၣ်ဃုာ်လၢၤဘၣ်, နမ့ၢ်အိၣ်ဒီးဖံဖဲအံၤဒုး ကိညါ တဲဝဲဒၣ် နမ့ၢ်တအိၣ်ဒီးပှၤဖံးအီၣ်မၤအီၣ်ဂုာ်စၢၤဖံ တၢ်ဒုးတအိၣ်ဘၣ်, မၤလၢသးလံၤတဂၤဒုး တၢ်တကျိၤအံၤယိးထီၣ်ဒီးကျိဒီးအတံၤတဂၤတ့န့ၢ်ဒိးဝဲ ကျိတခိၣ်တဘျီဒုး သ့ သ့တနံၤယါ, အံၤဒုးနဃုကဘၣ်လၢၤလဲၣ်, အလံၤမုၣ်န့ၣ်ဒုးအိၣ်ဝဲဖဲန့ၣ်လီၤ နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး နသရၣ်လဲၤလၢပှၢ်ပူၤန့ၣ် သ့ၣ်ညါဘၣ်ဖဲကတိၤထိၣ်ဂံၢ်ဆီမံၤခါလဲၤလူလီၤ တၢ်တကျိၤပျုၤတၢ်နီတမံၤ ပှၤခးန့ၢ်ဝဲဒၣ် ပခးဝဲဒၣ်လဲၤလူနၤတဂၤလီၤ တမူတကိးလူတအိၣ်ဘၣ်နၤ ပၢၢ်ဒီးထံကစၢ်ကီၢ်ကစၢ် အိၣ်ဝဲဒၣ်လၢ တၢ်ကြီဒီးပၢၢ်မ့ၢ်တဂၤခးဝဲကျိတဂၤန့ၣ်နၤ ပၢၢ် ဟဲအီၤထံကစၢ်ကီၢ်ကစၢ်ဟဲ နထံၣ်န့ၣ် ဟဲတုၤဝဲလၢ အိၣ်န့ၣ်ပှၤဝဲပှၤခးပသံမးကျိ တဖၢဖၢအံၤဒုး မ့ၢ်မတဂၤဒီးလဲၣ်ဒုး ပှၤထံကစၢ်ကွၢ်ဒီးအပှၤ ပှၤဂၤဒုးမ့ၢ်ပှၤမူပှၤနီၢ်နၤ ယထံကစၢ်ကီၢ်ကစၢ်လိၣ်ထီၣ်သးလၢဆီမံၤဘ့ၣ်အိၣ် ကိးက့ၤခရံာ် အပှၢ်ဝဲလဲၤကစီၤလံနၤ လဲၤကစီၤခး တထံၣ်ဒံးဘျီပှၤခွဲးပိာ်ကျိကန့ၣ်လီၤနၤ ပှၤဂၤဒုးပှၤကျိးပယၤဒိၣ်ဒိၣ်လဲၣ် တထံၣ်န့ၣ်ဒုး ပှၤဝဲခွဲးပိာ်ဝဲကျိဝံၤဘျီဒုး ပှၤဆီမံၤဘ့ၣ် ယူၢ်လီၤမၢ်ပၢၢ် ယံာ်ဘျီထံကစၢ်ကီၢ်ကစၢ်ဟဲဒီး ဖိဒိၣ်ဒီးနခးပသံမးကျိတဘၢ တဘၢဘၢအံၤဒီးမ့ၢ် နဘၣ်ယမတၤဒ်လဲၣ် တဲဝဲဒၣ်တံၤဧၢ သးထံၣ်တၢ်လံၣ်လဲဖိသ့ၣ်သးခးပျီလီၤသးဝဲဒၣ်အံၤ သးတံၤတ့န့ၢ်သးကျိတခိၣ်ဒုးပှၤ လံၣ်လဲဖိခး တၢ်နမ့ၢ်တိလၢတၢ်ဒိၣ်နကမၤဒ်လဲၣ်နၤ အသးမၤဘၣ်ဝဲဒီးသးခး သးက့ၤကၠီၤန့ၢ်သးဖံ အဝဲဒၣ်ကယူၤပှၢ်တၢ်အုၣ်တၢ်သီအဘျုးဒုလဲၣ် တဲဝဲဒၣ် အမ့ၢ်ဘၣ်လဲၣ် မ့ၢ် နခးယကွၢ် သ့ၣ်လၣ်တဘ့ၣ်န့ၣ်ထံၣ်နၤ ပှၤထံၣ်န့ၣ်ဒုး သရၣ်ဆ့ၣ်နီၤရိၤခးဒ်ဘၣ်ပီၤ အကမ့ၢ်ကြီနၤနၤဒုး ပှၤတဲဝဲဒၣ် ဝဲလဲၤထီၣ်ဘျီဒုး ဝဲထံၣ်ဝဲဒၣ်ဒီး ကယူၤပှၢ်ဒုးလၢသ့ၣ်ခံန့ၣ် တၢ်တဒုဒုးခးပှၤတအဲၣ်ဘၣ် တဲဝဲဒၣ် ခဲကိးမ့ၢ်လဲၤဖးယံၤဖးထီဒီး ခဲကိးပဟးတဘၣ်ပက့ၤတဘၣ်ဘၣ် ခးပှၤတအဲၣ်ဘၣ် တဲဝဲဒၣ် လၢခံလၢပျၢၤလီၤ တၢ်ဒုးပခးပှၤတအဲၣ်ဘၣ် မ့ၢ်လၢတၢ်အုၣ်ဘျီဒုး အခးမ့ၢ်တအဲၣ်ဘၣ်ဒုးပှၤ နတထံၣ်န့ၣ်ဖဲနကလဲၤဃုအီၣ်သးကလဲၤထီၣ်ဆူအံၤဃီ မ့ၢ်တထံၣ်န့ၣ်ဒုး ဝဲတဂၤဃီသူၣ်တဒၢသးဘျီဒုးက့ၤဝဲလၢအလီၢ်ကျဲန့ၣ် ယံာ်ဘျီဒုး ဝဲဝါထီၣ်လၢန့ၣ်ဒုး ပှၤ တမ့ၢ်လၢအခးတၢ်ဘၣ်ဘၣ်နၤ တထံၣ်န့ၣ်ဒုး ပှၤပျၢ်ဝဲဒၣ်တၢ်ဖိတၢ်လံၤက့ၤ ပျၢ်လီၤဝဲတဂၤခးလဲၤလူၤနၤ တဒု ခးခးခးယဲၢ်တၢ်သံ န့ၢ်ဝဲဒၣ်တၢ်ဟိမိၢ်ပှၢ်တဒု ဟးက့ၤသၣ်ဃ့ထီၣ်ကိးဝဲတဂၤက့ၤလီၤ အတမူအတကိးဒုးရှဲဘၣ်ဘၣ် ဟးက့ၤဝဲတဂၤပၢၢ်ဒီးတၢ်ဖိတၢ်လံၤက့ၤ အခးကတၢ်က့ၤစံၣ်လီၤဒီးဒုးဒီးတၢ်ဆၢထၢၣ်ကွၢ်ဒီးမဲာ်အဝဲခးဒါနၤ အခံဒုဘၣ်လီၤ ပှၤလဲၤမံတၢ်အိၣ်သီတဆံညါနၤထံၣ်န့ၣ်ဒုး ပၢ်သးဖံဒုး ကဆိကမိၣ်ဝဲသးလံအသးထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲန့ၢ်ဝဲဒၣ်တၢ်ဟိခံဒုး ဟးက့ၤကူးလီၤကါလီၤဝဲသၣ်ဃ့ထီၣ်ဝဲဃဲ ဃဲတဂၤလီၤနၤထံၣ်န့ၣ်ဒုး ပှၤဖုပှၢ်ကံလဲၤတုၤဒီးလံနၤထံၣ်န့ၣ်ဒုး တဲဝဲဒၣ်လံၤ ဒီးဆိသးနဟဲဒၣ်နတကိးပၢ် ကပၢ်ဝဲလဲၣ် ဖုဧၢ သးဝဲဒၣ်အံၤသးဟးတဂၤလီၤ သးမၤသးတကိးကျိၤပျုၤဝဲလဲၣ် နမၤတကိးခဲကိး ခးအီၣ်တၢ်မ့ၢ်တန့ၢ်ဘၣ် ကတဲဒီးပှၤမံၤမံၤဧါ ကၠိကၠိဧါဒီး မ့ၢ်တထံၣ်န့ၣ်ဒုး ယၤဒီး ယံာ်ဘျီဒုးပှၤ အဝဲသၣ်ဃ့ထီၣ်တၢ်ဃ့လံ နၤထံၣ်န့ၣ်ဒုး ပှၤန့ၣ်ထံထီၣ်ဝဲဒီးအရီၢ်တဖျၢၣ် ယိးထီၣ်ဒီးအကျိလီၤဒီးဟးက့ၤဝဲက့ၤနၤထံၣ်န့ၣ်ဒုး ဟးက့ၤတုၤဝဲလၢအဟံၣ်န့ၣ်ထံၣ်ဝဲဒၣ်အဖံဒီးအလံၤမုၣ်န့ၣ် ပှၤတဲဝဲဒၣ်ဖိဒိၣ်မုၣ် မ့ၢ်နဟဲအိၣ်ဖးယံာ်လံဧါလၢသးဖံအိၣ်အံၤ သးအိၣ်တၢ်အံၤန့ၣ် ဒီးတနွံခံနွံလံက့ၤ ပၢ်ဘၣ်ပူၤ တဲဝဲဒၣ် နဟဲအိၣ်ဒီးသးဖံဒုးကဲလဲၣ် တဲဝဲဒၣ် ဒီးနမိၢ်နပၢ်မ့ၢ် မ့ၢ်အိၣ်ပှဲၤဂၤလီၤ တဲဝဲဒၣ် သးမိၢ်သးပၢ်ဒီးအိၣ်ဝဲဒီးသးပုၢ်သးဝဲၢ်န့ၣ် သးဝဲဒၣ်ဒီးသးဟဲအိၣ်ဝဲဒီးနၤအံၤ တၢ်သးမိၢ်မၢသးအိၣ်လၢဒီးသးဟဲအိၣ်ဝဲဒီးနၤအံၤ အါ, ကဲလံ တဲဝဲဒၣ်, မ့ၢ်တထံၣ်ဒုး အအံၤ တဲဘၣ်သးဖံန့ၣ် မၢလဲၤဆါဝံၤ တၢ်ဖံးတၢ်ညၣ်လိၣ်အံၤ, သးဝဲဒၣ်ဒုးသးကလဲၤလီၤ. ဒီး လံၤဖိဒိၣ်မုၣ်တဂၤတဲအီၤဒီး မၤဒ်လဲၣ်နကလဲၤလီၤဒီး, သးတၢ်လဲၤအိၣ်ဒီးသးကလဲၤလီၤဒီး, ဒီးတဲဝဲဒၣ်အိၣ်ဝဲလၢဟံၣ်တသီခံသီမး, ဖံဒီးလဲၤဃုအီၣ်ဃးအီၣ်မ့ၢ်ဟးက့ၤဒီး ကတဲဘၣ်နၤမံၤမံၤအပှၢ်အံၤဘျီဒုး ဖံဟးက့ၤတုၤမုၢ်ဟါနၤမုၢ်ဘၣ်ဒီးဖံတဂၤန့ၣ်လဲၤတၢ်န့ၣ်လီၤမၢ်ပုၢ်, ယလံၤဖိဒီးပလဲၤဃုအီၣ်ဃးအီၣ်တၢ်လၢန့ၣ်ဒီးကန့ၢ်အီၣ်ဝဲလၢအံၤ ဒီးပဟးက့ၤဝံတၢ်အံၤ ပကလဲၤဒိးလီၤဒီး ပှၤအံၤ ဒီးသးလံၤတဂၤဒုး သးလၢမၤတဘၣ်ဘၣ်နၤအံၤဒုး ပှၤ မ့ၢ်တထံၣ်န့ၣ်ဒုး ဖံပှံၤထီၣ်လံ, ထံၣ်န့ၣ်ဒုး ပှၤ ဖံတဲအီၤလံၤဖိ နၤတဂၤအံၤဒုး နကတ့ထီၣ်ကွၢ်တၢ်လီၢ်တၢ်ကျဲတၢ်မူးမူးနီၢ်နီၢ် အီၤနတတ့ထီၣ် နကမၤဒီးနယိးထီၣ်ဒီးနကျိ ဖံတဘၣ်တဲသးယါဘၣ် သးလဲၤဒီးသးလဲၤ, အဖံဒုးတတဲနၤဘၣ်, တ့ထီၣ်န့ၣ်ကွၢ်တၢ်လီၢ်တၢ်ကျဲဒီး တလိၣ်ဂ့ၤတလိၣ် တလိၣ်ဂ့ၤတလိၣ်ဒီး တၢ်ပအိၣ်တၢ်ဒီးဖးလဲၢ်ညါ ဒီး နဲဒၣ်ဒီးနလဲၤယိးထီၣ်ဒီးကျိသ့သ့တနံၤ, မၤအီၣ်ဘုမၤအီၣ်ဃုာ်ဒီးနမၤညီတၢ်ဆါကျါဒၣ်အံၤ ပှၤဟဲအိၣ်ဒီးပှၤဒီး တဘၣ်ဆဲးလၢသးဘၣ် တဲဝဲဒၣ်, ဝံၤတၢ်လံ, ယလံၤဖိဂၤဒုးကျိဖုဘၣ် တထံၣ်န့ၣ်ဒုး, အဖံဟးက့ၤတုၤမုၢ်ဆ့ၣ်ထီၣ်ဂီၤ အဖံကးဒီးသးလံၤလဲၤပူၤလီၤ, အလဲၤတၢ်လၢမဂီၤလံ, ဝံၤတၢ်လံ, ဝံၤထီၣ်ဒီးဟုသးလဲၤ တထံၣ်န့ၣ် ပှၤ မ့ၢ်တထံၣ်န့ၣ်ဒုး လံၤလဲၤဒီးလံ, နၤတထံၣ်န့ၣ်, လံၤလဲၤ, လဲၤလဲၤလဲၤတုၤဝဲလၢ တၢ်လီၢ်ဖးဒိၣ်ဘ့ၣ်ပူၤဘျီဒုး ပှၤ ထံကၢ်ကီၢ်ကၢ်ဟဲဒီးလၢအအိၣ်လံနၤ တဲဝဲဒၣ်လံၤဖိဧၢ, နဟဲဒီးလံမ့ၢ်နီၤ တဲဝဲဒၣ်သးဟဲဒီးလံ တဲဝဲဒၣ်, မ့ၢ်ထံၣ်အီၤတၢ်ဖိတၢ်လံၤဒုး, ပှၤဒီးပှၤဂၤအံၤဒုး, မ့ၢ်ပှၤခးကျိမုၢ်နၤ ပုၢ်အဝဲဒၣ် ပုၢ်ထံကၢ်ကီၢ်ကၢ်အိၣ်ထီၣ်လၢသး ပှၤဂၤခးကျိဒုး, ပှၤဖးမုၢ်, ပှၤမ့ၢ်တထံၣ်န့ၣ်ဒုး ဖးဘျဲၣ်အိၣ်လံ, ထံၣ်န့ၣ်ဒုး အဖံဒုးတမၤအီၣ်သံၣ်မၤအီၣ်ဃုာ်လၢၤဘၣ်, အိၣ်ဝဲဒၣ်လံၤမုၣ်ခံဂၤန့ၣ်, နထံၣ်န့ၣ်ဒုး မၤတဘၣ်လၢၤဘၣ်, အိၣ်ဝဲဒၣ်လံၤမုၣ်ခံဂၤန့ၣ်ဘျီဒုး အိၣ်ဝဲကၠးကၠးနးနးလံ, ထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး အိၣ်ဝဲဒၣ်လံၤမုၣ်ဘျီဒုး ပှၤ တဲဝဲဒၣ်လံၤမုၣ်ဧၢ တဲဝဲဒၣ်, အတၢ်မ့ၢ်လဲၤဒီးလဲၤဒၣ်ဝဲ မၤတဘၣ်ဘၣ် ပအိၣ်ခံဂၤအံၤလီၤ, ဒီး ယံာ်ဘျီဒီး အိၣ်ဝဲဒၣ်တကၠိၢ်ဖိဘျီဒီး အမိၢ်န့ၣ်ဟဲဃီၤလၢအအိၣ်လံ, နထံၣ်န့ၣ်ဒုး အမိၢ်ဟဲဃီၤဒီး ကၢ်လီၤဖံဧၢ သးဖိမုၣ်ဟဲအိၣ်ဒီးနၤမ့ၢ် အဘၣ်နၤမုာ်ယၤ တဲဝဲဒၣ်, တဲဝဲဒၣ်ဒီးဘၣ်ပှၤမုာ် တဲဝဲဒၣ်, ယၤဒီးဘၣ်နၤမ့ၢ်မုာ်ဒီးဘၣ်ပူၤ တဲဝဲဒၣ် သးဖိမုၣ်ဟဲအိၣ်ဒီးနၤဝဲဧါ တဲဝဲဒၣ် အိၣ်ဒီးသးဖဲဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်, ယၤဒီး မ့ၢ်တထံၣ်န့ၣ်ဒုး တၢ်အိၣ်ဒီးအီၤဖဲန့ၣ်လံ, ထံၣ်န့ၣ်ဒုး အိၣ်ဝဲဒၣ်မူးမူးနီၢ်နီၢ်, ဖံးတၢ်မၤတၢ်ကျိၣ်ဖိစ့ဖိဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်, မ့ၢ်တထံၣ်န့ၣ်ဒုး မၤလၢသးလံၤခွါတဂၤဒုးဒီးတၢ်မုၢ်နံၤနံၤ ယိးထီၣ်ဝဲကျိ, မုၢ်သီသီ ယိးထီၣ်ဝဲကျိန့ၣ် နတထံၣ်န့ၣ်ဒုး ပှၤလဲၤဒီးဟးခးဝဲဒၣ် ပၢခးဝဲဒၣ်တၤဃီတဒု နထံၣ်န့ၣ်ဒုး ခးဝဲဒၣ်ဘၣ်လီၤတိၢ်ကဲညီလၢအခံဒုးအတၢ်သွံၣ်လီၤ ဝဲပိာ်ဝဲတၤဃီလီၢ်က့ၤ နလံၤခွါန့ၣ်ဒုး ပှၤပျး ပျးပျးတၤဃီဒုး က့ၤအီထံဘျီ တၢ်ရံးကွံာ်ပြၢဖဲန့ၣ်ဘျီဒုး ပှၤဝဲလဲၤဂီၤလီၤဒီးအကျိန့ၣ်ခး ပှၤတၢ်တဒုဒုးအါယၤသံ နတထံၣ်န့ၣ်ဒုး ဝဲကါလီၤဖဲန့ၣ်လီၤ. ဝဲကါလီၤဝဲဒၣ်ဝံၤလံ ထံၣ်န့ၣ်ဒုး ကါလီၤဝံၤဒီးသးဃ့ထီၣ်ဝဲဖဲအံၤ ပှၤထံၣ်န့ၣ်ဒုး တၤဃိတၤဃီ ဟဲလၢအအိၣ်ဒီဒူၣ် နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တၢ်ဟဲဒၣ်ပှၤတခါလၢၤဘၣ် မၤတဒုလဲၣ် ဝဲဒၣ်ရဲၣ် ပှၤ မ့ၢ်တထံၣ်န့ၣ်ဒုး တၢ်တဒုန့ၣ်ဒုးဖးဒိၣ် နထံၣ်န့ၣ်ဒုး ပှၤသးဃ့ထီၣ်လၢတ့တ့ ပှၤသးဘၣ်က့ၤကၠီၤအီၣ်ဂုာ် သးပုၢ်ဒ့မုၣ်ဒီးသးဖံသးလီၤ တဲဝဲဒၣ်အံၤ တဂၤလီၤ လၢပှၢ်ပူၤန့ၣ် ယံာ်ဘျီဟးက့ၤကၠီၤဝဲလံ တထံၣ်န့ၣ်ဒုး ဟးက့ၤကၠီၤဘျီဒုး တထံၣ်န့ၣ်ဒုး ဝ့ၢ်တလံၤဧၢ ထံကၢ်ကီၢ်ကၢ် ဒီးက့ၤလီၤနၤ တဲဝဲဒၣ် က့ၤလီၤနၤ တဲဝဲဒၣ်အံၤဒုး ပှၤဒီးနလီၤမၢ်ပုၢ် ဒီးနဲမ့ၢ်နဟဲဃုအီၣ်နတၢ်ဒုးလဲၣ် ဒီးသးဟးကြီကၠၢ်ကၠၢ်အံၤလဲၣ် သးဝဲဒၣ်အံၤသးဃု ဂီၢ်ဒ့ၣ်ဖိညၣ်ပီၢ်န့ၣ် ခီတၢ်ထံကၢ်ကီၢ်ကၢ်ဧဲ သးဟးကကါအံၤလီၤ. ပှၤမ့ၢ်တထံၣ်န့ၣ်ဒုး ဝဲဟးက့ၤတုၤလံ နထံၣ်န့ၣ်ဒုး ပှၤတုၤလီၤဒုးထံၣ်လီၤဝဲတၢ်ဖံးတၢ်ညၣ်အံၤမီၢ်ဖံး ပှၤ ဒီးတဲဝဲဒၣ်ကလံၤဧၢ, နသ့ၣ်ညါလၢနခးအီၣ်ကျိနခးအီၣ်ဝါ လီၤတဲဝဲဒၣ်, တၢ်ဖိတၢ်လံၤပကလဲၤပှ့ၤတၢ်လၢန့ၣ် ပကဟးက့ၤကၠီၤလၢအံၤလၢဘၣ်အီၤနတဖံးနတမၤ အါ တၢ်တခါန့ၣ် နတဘၣ်လိၣ်တဲယၤဘၣ် စ့တအိၣ်ကျိၣ်တအိၣ်ကၠီကၠီဘၣ် တဲဝဲဒၣ်အဖံန့ၣ် ဒီးအဖံတဲအီၤစ့တအိၣ်ဘၣ်န့ၣ်ဒုး ပတတဲယဲၢ်နၤ အိၣ်ဖဲဘၣ်ဒီးပဘၣ်မၤအါထီၣ်ဝဲက့ယၤ အိၣ်အီၣ်အိၣ်အီၣ်ယၤဒုးကျိၤပျုၤပယၤလီၤ အဖံတဲအီၤ, ကျၢလိာ်သးဒီးသးဘၣ်တဲဝဲဒၣ် မ့ၢ်တထံၣ်န့ၣ်ဒုး ပှၤအံၤ ဟးက့ၤကၠီၤနၤကျဲၤထီၣ်ဆါ, ပှၤမၢလီၤဝဲဒၣ်စီၤပၤပျဲၢ်ဘီၣ်လံ, တထံၣ်န့ၣ်ဒုး စီၤပၤပျဲၢ်ဘီၣ်ဟဲဟံးအီၣ်ဝဲဒၣ်ဝံၤဘျီဒီးတၢ်ဟ့ၣ်လီၤဝဲဒၣ်ကျိၣ်စ့န့ၣ် နထံၣ် ဝဲန့ၣ်ကန့ၣ် သးစ့မ့ၢ်န့ၢ်န့ၣ် ပာ်ဖှိၣ်န့ၢ်သးနီၤ မ့ၢ်ပှဲၤတသၢပီၢ်န့ၣ်ဒုး သးကလဲၤကူၣ်ဒီးတၢ် တဲဝဲဒၣ် သးကကူၣ်တၢ်မး အန့ၣ်ခီစ့အိၣ်ဖျူ အဖံတဲအီၤန့ၣ် အဝဲတကနၣ်ဘၣ် တထံၣ်န့ၣ်ဒုးပှၤ မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤ ဖါပျဲၢ်လဲၤအိၣ်ဒီးဖဲန့ၣ် ဖါပျဲၢ်လဲၤဒီးလီၤ နထံၣ်န့ၣ်ဒုး လဲၤဒီးလံ တထံၣ်န့ၣ်ဒုး ပှၤမ့ၢ်သးလံၤတဂၤဒုး တကျိာ်ဘၣ်ဒုး တကျိာ်ဘၣ်တဲာ်တဲာ် လီၤတဲဝဲဒၣ်လံၤမုၣ် တဲဝဲဒၣ် မ့ၢ်နကၠီဂၤဒုးပ့ၢ်ဘၣ် တဲဝဲဒၣ် မၤဘၣ် တဲဝဲဒၣ်ဖံဧၢ တၢ်လဲၤဝဲမုာ်ဒီးလဲၤဒၣ်ဝဲ တထံၣ်န့ၣ်ဒုး ပှၤဝဲဟး ဟးဟးဟးလၢန့ၣ်ယံာ်ဘျီဒီးဝဲမံတီၤ မံတီၤဘျီဒီး ယံာ်ဘျီဒီးတိၢ်ဒီးဖုပှၢ်ကံဂၤန့ၣ်နၤဒီး ဖုပှၢ်ကံဂၤဒုး ပှၤတဂၤဒီးထံၣ်မးမး ပှၤတထံၣ်န့ၣ်ဒုး အသးကပၤန့ၣ် အလၢာ်နွံဖျၢၣ်နထံၣ်န့ၣ် ယံာ်ဘျီဒုး ပှၤတထံၣ်န့ၣ်ဒုး ဝဲလဲၤထီၣ်ဒီးလၢတၢ်လူၢ်တလူၢ်န့ၣ်ဒုး ပှၤလၢအိၣ်ဝဲတဒီဂ့ၢ်န့ၣ်ဒုး ဒီးတိၢ်ဒီးတိၢ်ဝဲဟးကွၢ် ဟးကွၢ်ဝဲထံၣ်ဝဲဒၣ်လၢပှၤဂ့ၤညီနွံဖျၢၣ်နၤ လၢနွံဖျၢၣ်ဒုး ပှၤ ဖးဂ့ၤနၤလၢနွံဖျၢၣ်ဒုး ဖိၣ်ဃဲအပှၤဘၣ်ပူၤ အီၣ်မ့ၤမုၢ်ဟါဒီးသးဖံအဂၤဒီး အိၣ်တဖျၢၣ်လဲၤဆါအီၣ်ဝံၤ တၢ်အီၣ်ကၢ်ဝဲလၢကါလံဧါဒီး လၢသးဝဲန့ၣ်ဂီၢ်ဒုးအဖံစ့အိၣ်ဖျူ ပှၤမ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လံ, တထံၣ်န့ၣ် ဖါပျဲၢ်ထၢလၢနွံဖျၢၣ်ဘျီဒုး အဝဲမၤနွံဖျၢၣ်လီၤ. တထံၣ်န့ၣ် နွံဖျၢၣ်ဒုး အဂီၤဖျၢၣ် အလါဖျၢၣ် အဘီဖျၢၣ် အသူဖျၢၣ် အလုၢ်ဖျၢၣ် အလါဖျၢၣ် မၤနွံဖျၢၣ်, တထံၣ်န့ၣ်ဒုး ဝဲကၠီၤတၢ်လၢ ဝၣ်မီပူၤကျီန့ၣ်ဒီး ဝၣ်မီဒၢလီၤဖျၢၣ်ဖျၢၣ်ဖျၢၣ်ဖးဒိၣ် ဘၣ်ဝဲတမီညါ တထံၣ်န့ၣ်ဒၢလီၤဝံၤလံ, တထံၣ်န့ၣ်ဒုး ပှၤတထံၣ်န့ၣ် ဝဲဃုခးတၢ်နၤ ဝံၤဝဲဒီးလၢနွံဖျၢၣ်မီန့ၣ်, ပှၤမ့ၢ်တထံၣ်ဃုခးဃုခးဝဲဒၣ် ပှၤခးန့ၢ်ဒီးတၤဃီတဒုဒီးလံ, နမ့ၢ်တထံၣ်န့ၣ် ခးန့ၢ်ဝဲတၤဃီတဒုဘျီဒုး ပှၤ တထံၣ်န့ၣ်ဒုးဘၣ်ပူၤ သးဖံအီၣ်ဘၣ်ဒီးသးဒ့မုၣ်တဂၤန့ၣ်အီၣ်ဘၣ်ဒီးလံ, ဝဲဒုး ပှၤတထံၣ်န့ၣ်ဒုး ဟးက့ၤဃီလၢ တၢ်ဃၢၤထံးဘျီဒုး ပှၤတုၤလီၤလၢကျိပူၤလံ, ဝံၤလီၤတၤဃီန့ၣ်တုၤဘျီဒုး ကါလီၤဝဲဒၣ် မၤဝဲကၠၢ်ကၠၢ်နးနး, နထံၣ်န့ၣ်ဒုး ကါလီၤဝဲဝံၤလံ, တထံၣ်န့ၣ်ဒုး ကါလီၤဝဲဝံၤဘျီဒုး အါ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလီၢ်တအိၣ်ဘၣ်, တထံၣ်န့ၣ်ဒုး အဝဲန့ၢ်ဝဲလၢနွံဖျၢၣ်ဒီးလံ, တထံၣ်န့ၣ်ဒုး ယံာ်ဘျီဒုး ပှၤဝဲဟးက့ၤ သးဃ့ထီၣ်တၤဃီညၣ်လံ, ဟးက့ၤသးဃ့ထီၣ်ဝဲကၠၢ်ကၠၢ်နးနး, မ့ၢ်တထံၣ်န့ၣ် သးဃ့ထီၣ်ဝဲဝံၤဘျီဒုး ပှၤ အတၢ်ဃ့ထးလံ, တထံၣ်န့ၣ်ဒုး ဃ့ထးဘျီဒုး ပှၤပုၢ်ဒီးတၤဃီညၣ် ဟးက့ၤလံ, တထံၣ်န့ၣ်ဒုး ပှၤထံကၢ်ကီၢ်ကၢ်ဂၤကွၢ်ထွဲဝဲခံဂၤ မ့ၢ်ပှၤတဂၤဒုး တၢ်ဟ့ၣ်လီၤမးဒီးအလၢာ်လံ, နွံဖျၢၣ်လံအံၤ, ပှၤမ့ၢ်တထံၣ်န့ၣ်ဒုး ဝဲက့ၤတုၤလၢဟံၣ်ဘျီဒုး ဝဲတဲဖံဧၢ အံၤဒုး လဲၤဆါတၤဃီညၣ်တဝီဒုးကန့ၢ်ဧါဒီး, တဲဝဲဒၣ်သၢပီၢ်ဒုး န့ၢ်ဧါဒီး ဖံတဲအီၤ ယံာ်ဘျီဒုး ပှၤတထံၣ်န့ၣ်ဒုး အဖံတဲအီၤ နမၤနတၢ်မီၢ်ပဒီး ဒီးသးထံၣ်နလၢာ်ပၢ်ကပံာ်ကပီၤသ့ၣ်ညါဘၣ်, သးအီၣ်မ့ၤဒီး ကျွဲဘီကဲၤကဲထံၣ်ထံၣ်ဖးသးမၤတဖျၢၣ်ဒီး သးက့ၤကၠီၤန့ၢ်ဝဲတဘျုးဖျၢၣ်နွံဖျၢၣ်အံၤန့ၣ်, အိၣ်ဒံးဒီလူၢ်ဒီတြီၤဒ်အံၤ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး ပှၤဝဲမၢလီၤလီၤအလံၤစီၤပၤလံ, ဖံန့ၣ်ဒုး ပှၤတထံၣ်န့ၣ်ဒုး လံၤစီၤပၤဟဲကွၢ်ဝဲတဖျၢၣ်ဝံၤ တဖျၢၣ်တဖျၢၣ်ဝံၤတဖျၢၣ် ပှၤလၢာ်ပၢ်ဒုး လၢာ်လၢတၤဖိလၢအတၤယၣ်လီၤ, တထံၣ်ဒုး ပှၢ်ဝဲပာ်တီၢ်ဝဲတဖျၢၣ်န့ၣ်ဒုး ထံၣ်တၢ်သ့တၢ်ကနၤ, ခီၣ်မံၤဒီးပာ်လီၤဝဲဒၣ်ယါန့ၣ်ဒုးလၢကူခိၣ်န့ၣ်, မုၢ်ဂီၤခီဒီးဘိၣ်ဘၢထီၣ်ဒီးဘျၢၣ်ပှံၤန့ၣ်လီၤ. မုၢ်ဆါခီဘျီဒုး မ့ၢ်မၤယဲန့ၣ် တၢ်ကပြုၢ်ဒီးဝဲဟးတဘၣ်ယီၤ, မုၢ်နၤခီဒီးကပီၤမျီကီး အဖံတဲအီၤ ယလံၤဖိ ကွၢ်လၢနကွၢ်ဂ့ၤတဖျၢၣ်န့ၣ် အဂၤပၣ်ဒီးဖံကလဲၤဆါအီၣ် ဆါအီ ဖံကမၢပှၤစီၤပၤလဲၤထီၣ်ဆါန့ၢ်နၤဒီး နကန့ၢ်ဝဲကျိၣ်န့ၢ်စ့, အကလဲၤန့ၢ်ဒီးကျိၣ်န့ၢ်ဒီးစ့ယါလဲၣ် ယဖံဧၢ, နတပံနတကၠီၣ်ဒီး, ယလံၤတဂၤဒုး တၢ်တဲတၢ်ကြီကကါအံၤ တဲဃုာ်တဂ့ၤ တဲဝဲဒၣ်, အဝဲဒၣ်အလံၤမုၣ်တဲအီၤ, ဝဲတဲဃုာ်လၢၤဘၣ် တ့ၢ်န့ၣ်ဒုး ပှၤပာ်န့ၢ်အီၤတၢ်ကပီၤကဂီၢ်ကလာ်တဖျၢၣ်န့ၣ်, နၤတ့ၢ်န့ၣ်ဒုး ပှၤမၤလိာ်လီၤစီၤပၤဟဲအိၣ်သးလံၤခွါန့ၣ်, အထးကအီၣ်မ့ၤန့ၣ် အတၢ်မၤဝဲတဖျၢၣ်အံၤလီၤ တဲဝဲဒၣ်. ပှၤမ့ၢ်တထံၣ်ဒုး ဝဲတဘၣ်ကိၢ်လၢၤဘၣ်, တ့ၢ်န့ၣ်ဒုးဝဲအိၣ်လီၤနၤတ့ၢ်န့ၣ်ဒုး ဝဲအိၣ်ဝဲလံ, ထံၣ်န့ၣ်ဒုးသးဆံးဝဲလီၢ်တအိၣ်ဘၣ်, ထံၣ်န့ၣ်ဒုးပှၤ အီၣ်မ့ၤအီထံတၢ် ထုးလီၤကပီၤအဂၤပၣ်ဒုး အဖံလဲၤဆါဒုးကျိၣ်ဖိစ့ဖိဒုး, ဒီးစီၤပၤတဂၤန့ၣ်ဒုး ကဲဒိၣ်ထီၣ်မးကဲဒိၣ်ထီၣ်ယဲလီၤ, ထံၣ်န့ၣ်ဒုးဒီးအလၢၢ် လဲၤဆါဝဲလၢ ပှၤထံပှၤကီၢ်န့ၣ်, နၤတ့ၢ်န့ၣ်ဒုးလၢ ပှၤထံပှၤကီၢ်လၢအလဲၤဘၣ်ရၢန့ၣ် ထံၣ်န့ၣ်ဒုးပှၤ ထံၣ်န့ၣ်ဒုး ဝဲသးဆံးဝဲဒၣ်အလီၢ်တအိၣ်ဘၣ်, ထံၣ်န့ၣ်ဒုးဝဲအိၣ်လီၤထံၣ်န့ၣ်ဒုး ဟးက့ၤကၠီၤစ့စီၤပၤဟ့ၣ်လီၤပှၤတထံၣ်ဒုး တဲဝဲဒၣ်အဖံဧၢ, တဲဝဲဒၣ်နလံၤတဂၤဒုး ဆၢၣ်သၢအီၣ်ဒီးသ့ တကျိၤတသ့ဘၣ်တကျိၤအါ, တဲဝဲဒၣ်သးကမၤစ့န့ၣ်သၢပီၤလီၤအံၤ သးလဲၤဃုတၢ်ဖံးတၢ်ညၣ်, ဒီးအကမၤဖုလဲၣ် အကလဲၤဖုလဲၣ် အါ သ့ၣ်ညါက့လဲၣ်, ပှၤလၢအကလဲၤဝဲန့ၣ် ခဲကိးဖဲလဲၤဝဲကတုၤလိၣ်လိၣ်န့ၣ်, မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဖံဆါတၢ်ညၣ်လၢာ်လံ, အဝဲဟးယၢ်လီၤဒီး ပာ်ထီၣ်အကျိဖဲန့ၣ်ဘျီဒီး လၢအဖီကျူခံလိၣ်ဝဲဟး, ဟးလဲၤလၢပှၤဂၤဟံၣ်ပှၤဂၤဃီ ပှၤတဲအီၤ ဖိဒိၣ်ဖိၣ်ဃဲဒီး နဟးက့ၤလံနီၤ အါတုၤလံ တဲဝဲဒၣ်, ဘၣ်ကိၢ်ဘၣ်ဂီၤတၢ်လီၢ်အိၣ်နီတလိၣ်ဘၣ် တဲဝဲဒၣ်, ဘၣ်ကိၢ်ဘၣ်ဂီၤဘၣ်ဒီးမ့ၢ် ဝဲဘၣ်ကိၢ်ဘၣ်ဂီၤဘၣ်ယၤဒီး ဖိဒိၣ်ဖိၣ်ဃဲဧၢ ယၤဒီး ပှၤမ့ၢ်တထံၣ်န့ၣ်ဒုး ဖိဒိၣ်ဖိၣ်ဃဲ ဟးက့ၤအိၣ်လံ, အဖံဆါဝဲတၢ်ဖံးတၢ်ညၣ်လၢာ်လီၤ ပှၤဟ့ၣ်လီၤသၢပီၢ်လွံၢ်ပီၢ်လီၤ ပှၤဟ့ၣ်လီၤလီၤ ဖံဟ့ၣ်လီၤသၢပီၢ်နၤ အံၤယၤနတဲဘၣ်, နလိၣ်စ့သၢပီၢ်ယၤ အဖံတဲအီၤ အၢ ယၤဒီး သးလိၣ်စ့သၢပီၢ်ဒုး သးကလဲၤ လိၣ်ဖဲသးကလဲၤကတုၤလိၣ်လီၤ တဲဝဲဒၣ်, ဒီးဖံဒီးတၢ်လံၤအိၣ်တဂၤလီၤဒီး ဖဲကလဲၤတုၤလိၣ် လၢခီဒီး စ့အိၣ်ဖျူဒီးအါ ထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖံတဲအီၤ ပမ့ၢ်သံလၢနလီၢ်ခံ မ့ၢ်နကမၤဒ်လဲၣ်, အါ တဲဝဲဒၣ် နသံဒံးဝဲလဲၣ် တဲဝဲဒၣ်, သးကလဲၤဟးလၢဝဲဒၣ် ကၠီလိၣ်ဂ့ၤ ကၠီပၤဟံၣ်ဂ့ၤ ဖဲကတုၤဝဲလိၣ်လိၣ်န့ၣ်, ပှၤမ့ၢ်တထံၣ်န့ၣ်ဒုး ဝဲန့ၢ်စ့သၢပီၢ်လံ, ထံၣ်န့ၣ်ဒုး တဲဝဲဒၣ် ခဲဂီၤတနံၤဒုး သးကဟးထီၣ်လီၤ တဲဝဲတဲဖံန့ၣ်ဒုး, ယံာ်ဘျီဒီး မံလီၤထံၣ်န့ၣ်ဒုး မံဝဲလၢ ဘၣ်ပှၤဒုးမံအီၤလၢအလီၢ်ကူခိၣ်ကနၤ, ယံာ်ဝဲမံမံလီၤတဲာ်လၢပှၤဒ့န့ၣ်, လီၤတဲာ်လၢတၢ်ပျီဝံၤ ပှၤတ့န့ၢ်ဟံၣ်အဃီကကနၤ လီၤတဲာ်လၢပုၢ်ဒါခိၣ်န့ၣ် ပှၤ ယံာ်ဘျီဒုး မုၢ်ဆါခီမုၢ်ဝါထီၣ်လံ, ထံၣ်န့ၣ်ဒုး မုၢ်ဝါထီၣ်ဘျီဒုး အဒ့မုၣ်ဂၤန့ၣ်ဒုး ဖီဂုာ်ဝဲမ့ၤ အထံဝံၤလံ, ထံၣ်န့ၣ်ဒုး ပှၤဃ့ဖံစ့လံ, ဖံဟ့ၣ်လီၤဝဲသၢပီၢ်, ဖံဟ့ၣ်လီၤသၢပီၢ်လီၤဒုး ပှၤထံၣ်န့ၣ်ဒုးကလဲၤလီၤဖံဧၢ, သးကလဲၤဒုးသ့ၣ်ညါဘၣ်ဖဲကတုၤလီၤ တဲဝဲဒၣ်, အၢ ယၤဒီး တထံၣ်န့ၣ်ဒုး မုၢ်ဝါထီၣ်တုၤအီၣ်မ့ၤအီထံဝံၤဘျီဒုး ပှၤန့ၣ်သရၣ်လဲၤလံ, ထံၣ်န့ၣ်ဒုး လဲၤ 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 လဲၤတုၤဝဲလၢတိၢ်နီၣ်ဒီးသီခါသၢပၤနၤထံၣ်န့ၣ်, ဝဲသီခါဧၢ, နကလဲၤဖုလီၤ တဲဝဲဒၣ်, အါ သီခါဂီၤဒုးဒီးသးဟးကကါအံၤလဲၣ်, အါ တၢ်လဲၤအိၣ်ဒုးကဘၣ်လဲၤအိၣ်ဝဲတလိၣ်ယၤဒီး တဲဝဲဒၣ်, အါ သးလဲၤနီတလိၣ်ဘၣ် တဲဝဲဒၣ်, သးက့ၤလၢဖၠၣ် ကတဲညီနၤက့ၤဧၢ, ဒီးလဲၤအီၣ်မ့ၤဒီးနၤတသ့ယၤ တဲဝဲဒၣ်, အါ သ့ဝဲယၤဒီး, တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲလဲၤလံထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဝဲလဲၤတုၤဝဲဒၣ်လၢ အဝဲဒၣ်သီခါဖၠၣ်လံ နၤသ့ၣ်န့ၣ်ဒုး အဝဲလဲၤတုၤလၢသီခါဖၠၣ်လံ မုၢ်မုၢ်နီၢ်နီၢ်လံ ပှၤသ့ၣ်န့ၣ်ဒုး သီခါဖးဒိၣ်အီၣ်ဆိပၢဆိဝံၤဘျီ ပှၤတဲအီၤ နကကၠီဝဲဒုးယၤနၤ ဖိဒိၣ်ဖိၣ်ဃဲ နကအီၣ်ဆိယၤ အါအီၣ်ဝဲယၤ ပှၤ မ့ၢ်တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး ပှၤ အဝဲအိၣ်ဝဲဒၣ်ကၠၢ်ကၠၢ်န့ၣ် နမ့ၢ်တထံၣ်န့ၣ်ဒုး အဝဲအိၣ်ကၠၢ်န့ၣ်ဘျီဒုး ပှၤ အဝဲတဲဒၣ်ဖုသီခါဧၢ ကျဲတဘိအတၢ်လဲၤဖုလဲၣ် တဲဝဲဒၣ် ပှၤတဲအီၤလဲၤလူၤ မ့ၢ်တထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ဝဲပျၢ်ထီၣ်ကျဲတဘိလီၤဒုး ပျၢ် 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 ပျၢ်ထီၣ်ဒၣ်ဒုး ဝဲလဲၤလံ ထံၣ်န့ၣ်ဒုး လဲၤ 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 ဝဲလဲၤဘၣ်လၢပျုၤကီၢ်ခီနၤ ဖိၣ်ဃဲဂၤ ဒီးဖိၣ်ဃဲဂၤလဲၤလၢပျုၤကီၢ်ခီကၠၢ်လဲၣ် ထံၣ်န့ၣ်ဒုး လဲၤ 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 တၢ်ဂီၢ်ဝံၤအီၤ ဘျီဝဲလဲၤတုၤလၢပျုၤကီၢ်နၤ ကွၢ်ဝဲလဲၤထံၣ်ဝဲဒၣ် ပျုၤမုၣ်တဂၤခံဂၤယဲနၤ အလံၤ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  ပျုၤမုၣ်တဂၤခံဂၤဒုး ဒိၣ်ပိာ်မုၣ်ဂ့ၤလံ နၤထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ဘၣ်သးဆံးဒိၣ်ဘၣ် ပှၤ ထံၣ်န့ၣ်ဒုး ဝဲဆ့ၣ်နီၤတဲတကိးဒၣ်ဒီးပျုၤမုၣ်ဃဲ ဃဲနၤထံၣ်န့ၣ်ဒုး ပျုၤမုၣ်တဲအီၤခွါဧၢ နကလဲၤဖဲလဲၣ် အါ ဒီးတဲဝဲသးဝဲဒၣ်အံၤ သးဟးဒ်လဲၣ် တဲဝဲဒၣ် နမ့ၢ်ဒီးနမ့ၢ်ဟးဒ်နကလဲၤဝဲလိၤလိၤ နတၢ်ဖံးအိၣ်နတၢ်မၤတအိၣ်ဒီး အါ တဲဝဲဒၣ်သးကလဲၤလၢသးခိၣ်တိနါနၢလီၤ အါ ပျုၤမုၣ်ဒီးနဟဲတသ့ဘၣ် တၢ်အံၤ တၢ်နဟဲတၢ်တုၤလၢပျုၤကီၢ်လံ မ့ၢ်ဘၣ်လဲၣ် တဲဝဲဒၣ် ဒီးသးဆိကမိၣ်လၢ ပှၤကညီကီၢ်လီၤမ့ၢ်ဧါ အါ ဒီးတုၤဒီးလၢပျုၤကီၢ်ဒီးဒ်လဲၣ် ပှၤ မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤထံၣ်န့ၣ်ဒုး ပှၤဆ့ၣ်နီၤတဲတၢ်ဒီးပျုၤမုၣ်တဂၤန့ၣ်ဖဲန့ၣ် တဲတဲဝဲတၢ်ဝံၤဘျီဒုး ပှၤမ့ၢ်တထံၣ်ဒုး ပျုၤမုၣ်ဃုကွၢ် ပျုၤမုၣ်ကွၢ်ဝဲဒၣ်အါ ဖိၣ်ဃဲဂၤဒုး ဖိၣ်ဃဲဒုး ပှၤတပ့ၢ်ဘၣ် ဖိၣ်ဃဲတဂၤဒုး ဖိၣ်ဃဲဟးကြီ ကကအံၤဒုး အမိၢ်အပၢ်ကမၢအီၣ်ဆှၢအီၣ်တသ့လၢၤဒီး ပှၤထံၣ်လီၤန့ၣ် ပျုၤမုၣ်တဂၤထုးထီၣ်ညီ သးလၢအဂၤတဖျၢၣ်နၤထံၣ်န့ၣ် လဲၤန့ၢ်ဝဲသးဘျီဒုး ပှၤထံၣ်လီၤန့ၣ်ဒုး အဝဲကၠီၣ်ထံလီၤသးလံ နၤတထံၣ်န့ၣ် ဖိၣ်ဃဲအံၤ သးဟဲတၢ်တုၤလၢအံၤဒီး မ့ၢ်သးဟဲဃုယ့ၢ်မတၤဒုလဲၣ် ထံၣ်န့ၣ်တုၤမးလၢပျုၤကီၢ်စှၤကီၢ်အံၤ အါ မ့ၢ်တထံၣ်န့ၣ် ပှၤတထံၣ်ဒုး ခွါမုၣ်ဧၢ တဲဝဲဒၣ် သးဘၣ်က့ၤလီၤနၤ တဲဝဲဒၣ် အ့ ဒီးက့ၤဘှီဘှီယၤဒီးမၤအိၣ်ကူးစၢၤသးပၢ်ဘုဖဲဝံၤမး တဲဝဲဒၣ် အၢ ယၤဒီး အံၤဘျီဒီးဝဲကူးစၢၤဝဲဒၣ်ပှၤပၢ်ဘုလၢပျုၤကီၢ်ဖဲန့ၣ်န့ၣ် ကူးဝဲဒၣ်ဝံၤလံ ထံၣ်န့ၣ် ကူးဝဲဒီးပှၤတထံၣ်န့ၣ်ဒုး အမိၢ်ခီဒုး အဖံဃီဒုးလၢလီၢ်ခံဃီဒုးဒီး ပှၤအိၣ်ဝဲဒၣ်ဒီး ပှၤဒီးသးလံၤခွါတဂၤဒုးဒီးလီၤမၢ်လဲၤတၢ်န့ၣ်လၢန့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲတတိလၢအလံၤခွါလၢၤဘၣ် တထံၣ်န့ၣ်ဒုး အိၣ်ဝဲဒၣ်ကူးစၢၤဝဲဒၣ်ပျုၤဘုဝံၤလီၤဒုး ပှၤမၤဝဲဒၣ်ဘုန့ၣ်တပူၤနၤပျုၤမုၣ်ဂၤန့ၣ် အၢ ယၤဒီး မ့ၢ်တထံၣ်န့ၣ်ဒုး ဝံၤဝဲကွၢ်ပျုၤမုၣ်တဂၤဂ့ၤထီၣ်နၤ အါ ပျုၤမုၣ်တဂၤဒုး ပှၤဂၤဒုးမ့ၢ်ကါလဲၣ်နၤ မ့ၢ်ကါဒုး အါ တသ့ၣ်ညါဘၣ် ယ့ၢ်ဘျီဒီးပျုၤမုၣ်တဲတကိးဒၣ်ဝဲဒီးအီၤန့ၣ် နၤတထံၣ်န့ၣ်ဒုး တဲတကိးဝဲဒၣ်ခံဂၤန့ၣ်ဘျီဒုး ကူးပျၢ်ဘုမၤဝံၤတၢ်ဘျီ တဲတကိးဒၣ်ပှၤဝဲသူၣ်ခုသးခု ဝဲသူၣ်ဖှံသးဖှံနၤတထံၣ်န့ၣ်ဒုး အိၣ်ဝဲသးအိၣ်လၢညါဒီးသးမုာ်မးလၢသးဟးအံၤဒီးသးတကူးဘု ကူးဟုပှၤ ကူးစၢၤဝဲဒၣ်ပျုၤမုၣ် မၤစၢၤဝဲပျုၤမုၣ်တၢ်န့ၣ်ဝံၤလၢာ်လံ နၤတထံၣ်န့ၣ် ဖိၣ်ဃဲဂၤ တထံၣ်န့ၣ်ဒုး ပှၤဖိၣ်ဃဲတဂၤန့ၣ်ဒုး မၤစၢၤပျုၤမုၣ်တၢ်ဝံၤလံ ထံၣ်န့ၣ်ဒုး အါ ပျုၤမုၣ်တဲအီၤ သးကဟဲဆှၢက့ၤနၤတကုာ်လီၤ တဲဝဲဒၣ် သးဟဲတုၤတုၤလၢဒုး သးဟဲတမုာ်ယဘၣ်မး တဲဝဲဒၣ် အၢ ယၤဒီး ပှၤမ့ၢ်တထံၣ်န့ၣ်ဒုး ပျုၤမုၣ်ဟဲန့ၣ်ဒုး ဝဲတဲတကိးတၢ် နၤတထံၣ်န့ၣ်ဒုး သ့သ့တနံၤဟဲဆှၢအီၤတုၤအံၤဒုး ခွါဧၢ တဲဝဲဒၣ်တုၤလၢနဟံၣ် တုၤလၢပှၤဟံၣ်လံ တဲဝဲဒၣ်အံၤဒုး နမ့ၢ်က့ၤထီၣ်ဘျီနက့ၤထီၣ် ပှၤမ့ၢ်တထံၣ်န့ၣ်ဒုး ဝဲမၤစၢၤဝဲဒၣ်ဝံၤလံ နၤတထံၣ်န့ၣ်ဒုး ဝဲက့ၤထီၣ်တုၤဝဲလၢ တၢ်ဖီခိၣ်လံ တထံၣ်န့ၣ်ဒုး က့ၤကဒါဝဲတုၤလၢဘျီဒုး ပှၤဝဲဟးလၢ ဝဲဟးက့ၤတုၤဝဲလၢအလီၢ်အကျဲန့ၣ်ဘျီဒုး ဝဲကၠီၣ်ထံလီၤဝဲအသးန့ၣ် နမ့ၢ်တထံၣ် အၢဝဲ မ့ၢ်သးဟဲဃုမတၤဒုလဲၣ် နထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲက့ၤ နထံၣ်န့ၣ်ဒုး အဝဲက့ၤအစ့သၢပီၢ်န့ၣ်ဒုး အိၣ် နထံၣ်န့ၣ်ဒုး ပှၤက့ၤတုၤလၢအဖံထီၣ်နလဲၤဃုပှ့ၤမလီၤ ထံၣ်န့ၣ် ဖံဧၢ သးလဲၤတုၤမးလၢပျုၤကီၢ်န့ၣ် တဲဝဲဒၣ်ပျုၤမုၣ်တဂၤဒုးဒီး တဲတကိးဝဲတၢ်ဒီးသးန့ၣ် နတထံၣ်ဒုးတဲတကိးဝဲဒၣ်ဒုး ပှၤသးသူၣ်ဘၣ်သးလီၤမးဒီးအီၤက့လီၤ တဲဝဲဒၣ် မ့ၢ်ပယီၤလီၤမ့ၢ်ဝဲဒီး နသူၣ်မ့ၢ်လီၤသးမ့ၢ်လီၤတဘၢဘၢန့ၣ် ဘျီဒုးဒီး နတမၤဖဲန့ၣ် နတအိၣ်တီၢ်ဖဲန့ၣ် အဖံထီၣ်ဒီးပှၤအံၤ သးနီၣ်လီၤက့ၤလၢသးသး ပှၤမ့ၢ်တထံၣ်န့ၣ်ဒုး ဝဲက့ၤတုၤဝဲလၢဟံၣ်ဃီဘျီဒုး အီလုၢ်ကွံာ်ထံ အီလုၢ်ကွံာ်နိကၠါကၠါနးနး အမ့ၢ်တထံၣ်န့ၣ်ဒုး အီလုၢ်ကွံာ်ထံ အီလုၢ်ကွံာ်နိ မူးမူးနီၢ်နီၢ်ဘျီဒုး ပှၤမ့ၢ်တထံၣ်န့ၣ်ဒုး ဝဲအိၣ်ဒီးအဖံလံ ဝဲကွၢ်ဖံဒၢးဒီးဂ့ၤထီၣ်လံက့ ဒီးတၢ်ပိာ်မုၣ်ဂၤဒီးဟဲအိၣ်ဝဲဒီးဖဲန့ၣ် နကိးဝဲဒၣ်လၢဒ့မုၣ်န့ၣ် မၤတဘၣ်ဘၣ် ပှၤတထံၣ်န့ၣ်ဒုး ပှၤအဖံဆါကွံာ်လၢၢ်ဘျီဒုး ပှၤအလၢၢ်တဖျၢၣ်ဒုး ဖံတဲအီၤ နကလဲၤဆါဒံးဧါ နလၢၢ်တဖျၢၣ်အံၤဒုး ဆါဒံးဧၢ တဲဝဲဒၣ်ဖံဧၢ ပှၤတထံၣ်န့ၣ်ဒုး ဝဲသးဒုး တဲဘၣ်တၢ်ဂ့ၢ်တၢ်ကျိၤမ့ၢ်အိၣ်လၢအဂီၤဂၤဒီး ပကဖံးအီၣ်မၤအီၣ်ယၤထံၣ်န့ၣ်ဒုး ဒီး မ့ၢ်တထံၣ်န့ၣ်ဒုး အဝဲမၤလံ ထံၣ်န့ၣ်ဒုး ဝဲမၤကလဲၤကျီက့ၤဝဲဒၣ်လၢအသ့ၣ်ဃုာ်ဒုး ဖိၣ်ဃဲဒီးဖိၣ်ဃဲ ပှၤတထံၣ်န့ၣ်ဒုး စီၤပၤဖိမုၣ်ဟဲလီၤလၢဟးလၢအဟံၣ်ယဲနၤ စီၤပၤဖိမုၣ်ဟဲလီၤဟးလၢဟံၣ်ဘျီဒုး ပှၤခွါဖိၣ်ဃဲအိၣ်ဖုလဲၣ် နဘၣ်ဒီး အိၣ်တၢ်လဲၤဖဲးသံၣ်ဖဲးဃုာ်လၢန့ၣ်အဖံတဲ ပှၤတထံၣ်န့ၣ်ဒုး ဖဲးသံၣ်ဖဲးဃုာ်ဝဲဒၣ်ဖးလဲၢ်ဖးထီနၤတဂၤန့ၣ်ဒုး ဖဲးသံၣ်ဖဲးဃုာ်ဒုး ဖးလဲၢ်ဖးထီလံ, မ့ၢ်တထံၣ်န့ၣ်ဒုး ပှၤ ဒုးဖဲးညီလီၤညီလၢတနၤခံနၤ သၢနၤလွံၢ်နၤညါခဲနၤ ပှၤ မၤဝဲဒၣ်တနံၣ်တလါလံ, တထံၣ်န့ၣ်ဒုး ပှၤ မၤအီၣ်သံၣ်မၤအီၣ်ဃုာ်ဒုး ပှၤတထံၣ်န့ၣ် တနီၣ်ခးလၢကျိခးလၢဝၣ်ကျိဃိဒီး ဒီးတဲဝဲဒၣ်ဖံသးကျိခိၣ်ဒီး အဖံတၢ်မၤဃုာ်လၢဒုး နကျိဒီးနဟ့ၣ်လီၤဂ့ၤ နဖုဂၤန့ၣ်ဒီး ဝံၤဝံၤဧါ ပှၤ တထံၣ်န့ၣ်ဒုး အါဟ့ၣ်လီၤဝဲလဲၣ် တဲဝဲဒၣ် ပှၤတထံၣ်န့ၣ်ဒုး ဝဲမၤသံၣ်မၤဃုာ်ဝဲကၠါကၠါနးနး တထံၣ်န့ၣ်ဒုး ဝဲလဲၤတုၤလၢပျုၤကီၢ်တကထၢလံ တထံၣ်န့ၣ် ဝဲလဲၤတုၤဝဲလၢပျုၤကီၢ်တကထၢဘျီဒုး ဝဲအိၣ်လီၤ ဝဲက့ၤတုၤဘျီဒုး ဝဲအိၣ်ဖဲးအီၣ်သံၣ်ဖဲးအီၣ်ဃုာ် ကၠါနး ပှၤ ပျုၤမုၣ်တဂၤန့ၣ် အိၣ်ဝဲဒၣ်လၢပျုၤကီၢ်န့ၣ်ဒုး ပှၤဝဲနီၣ်ဘၣ်ဝဲယံၤနၤခွါဂၤဒုး ပှၤတထံၣ်န့ၣ်ဒုး သးကဘၣ်လဲၤထီၣ်လၢဒူလီၤခိၣ်ထံၣ်ဧဲ တဲဝဲဒၣ်မိၢ်ပၢ်န့ၣ် ယၤဒီး သးမ့ၢ်ထီၣ်လၢဒူလီၤခိၣ်ဒုးဘၣ်ဒီးသးကဟံးသးဖိသးဝၤလၢန့ၣ်လီၤ တဲမိၢ်ပၢ်ဒုး လၢညါပျုၤန့ၣ် မ့ၢ်ထီၣ်ဟဲထီၣ်နဲသိးသိးဒီး ဖိသၣ်ခွါမုၣ်ကနီၤလီၤ တထံၣ်န့ၣ်ဒုး ပှၤဝဲဟဲထီၣ်လၢဒူလီၤခိၣ်န့ၣ် နပျုၤမုၣ်န့ၣ်ဟဲထီၣ်ဃုက့ၤဝဲဒၣ် ကၠီဖိၣ်ဃဲလံ နမ့ၢ်တထံၣ်န့ၣ်ဒုး ဟဲထီၣ်ဝဲကးဝဲဒၣ်ကၠီဖိၣ်ဃဲန့ၣ် မ့ၢ်တၢ်ဟံၣ်ဃီအိၣ်လိၤဖုလဲၣ် အါ ပှၤတဲအီၤ သ့ၣ်ညါက့လဲၣ် နထံၣ်န့ၣ်ဒုး ပျုၤမုၣ်ဂၤဒုးဟဲဝဲဒၣ် တုၤလၢအဝဲဒၣ်စီၤပၤဟံၣ်လံ တဲဝဲဒၣ် ဝဲတံၤစီၤပၤဧၢ တဲဝဲဒၣ်မ့ၢ် ကၠီဖိၣ်ဃဲအဂၤဟံၣ်အိၣ်လိၤဖုလဲၣ် ပှၤတဲအီၤဟံၣ်အိၣ်လူလၢ်န့ၣ်ဒီး သးကလဲၤဟးဘၣ်ဒီး ကွဲဝဲဒီး စီၤပၤဖိမုၣ်န့ၣ် ကွဲဝဲဘျီဒုးလဲၤလီၤဟးဝဲလၢ ကၠီဖိၣ်ဃဲအိၣ်လံ နထံၣ်န့ၣ် ဒီးကၠီဖိၣ်ဃဲလဲၤဖုလဲၣ် အါ တဲဝဲဒၣ်ကၠီဖိၣ်ဃဲဒုးဟးက့ၤဒံးဘၣ် တုၤလၢယစီၤပၤဖိမုၣ်တဒါတဂၤကီ တဲအီၤ သးကက့ၤထီၣ်လီၤတဲအီၤ အိၣ်တီၢ်နၤဖဲအံၤ တဲဝဲဒၣ် ယံာ်ဘျီဒုး ပှၤတထံၣ်န့ၣ်ဒုး ပျုၤမုၣ်တဂၤဒုးဟဲတုၤဘျီဒုး ပျုၤမုၣ်အိၣ်တီၢ်ဖဲန့ၣ် ယံာ်ဘျီဒုး ပျုၤမုၣ်မၤစၢၤဝဲဒၣ်အသကိးမုၣ်တဂၤန့ၣ် တၢ်ဒုး ပှၤတဲဝဲဒၣ်ကၠီဖိၣ်ဃဲဒီပုၢ်ဝဲၢ်အိၣ်ခံဂၤလီၤမး တဲဝဲဒၣ်ဖံဧၢ အိၣ်ခံဂၤလီၤ တဲဝဲဒၣ် သးအဲၣ်ဒိၣ်မး တဲဝဲဒၣ်သးလံာ်အတၢ်ဒဲး မ့ၢ်လဲၤဖုလၢအံၤဒုး တၢ်တဘျီညါဒုး အတၢ်ဖဲးဃုာ်ဆူၣ်မး တၢ်မၤတၢ်ဆူၣ်မး တဲဝဲဒၣ်တဒ်သိးလၢညါဘၣ် လၢညါဒုး ဒီးအကျိတခိၣ်ယိးထီၣ်လဲၤ ဟးက့ၤကၠီၤဒၣ်ဘျီဘျီဒုး ဟးကၠီၤတၢ် ဒီဒူၣ်ဒီထၢလၢတၢ်ဖိယံၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ကၠီဖီၣ်ဃဲန့ၣ်ဒုး ပှၤ ကၠီဖီၣ်ဃဲလဲၤလံ အဲ ကၠီဖီၣ်ဃဲဒုး ကျီနီၣ်ဟးက့ၤလံ, မုၢ်ဟါန့ၣ် ကျီနီၣ်ဝဲဒၣ်ဝံၤလီၤဒုး ပှၤဟးက့ၤတိၢ်နီၣ်ဒီးဖုမုၣ်ဂၤဒုး, ပှၤအံၤ ခွါမုၣ်တဲဝဲဒၣ် မ့ၢ်နဲဃုနဒါလဲၣ် သးသးအိၣ်မးဒီးနၤန့ၣ် ပှၤအံၤ တဲဝဲဒၣ်ခွါဧၢ, သးဟဲလၢနအိၣ်ဒုး သးဟဲဒုးဂိၤဂၤဘၣ်, သးတဲပာ်စၢၤသးမိၢ်သးပၢ်ဝံၤလံ, သးကဲဒုး သးကဲအိၣ်တုၤလၢ အဝဲဒၣ်သးက့ၤမုာ်တဘျီလီၤဧၢ, သးမိၢ်သးပၢ်နာ်က့ တဲသးကၠၢကၠၢန့ၣ် ကဲလီၤဖဲနကက့ၤတဘျီဒီး ထံၣ်န့ၣ်ဒုး ပှၤတဲဝဲဒၣ်အံၤဒုး ခံဂၤန့ၣ်ဒုး လဲၤထီၣ်ကျီနီၣ်ဘျီဒုး ပှၤ ထံၣ်န့ၣ်လဲၤထီၣ်ကျီနီၣ်ဝဲ အဝဲဒၣ်အဖိမုၣ် အလံၤမုၣ်ဝဲတဂၤခီအိၣ်ဝဲလၢဟံၣ်န့ၣ် တထံၣ်န့ၣ်ဒုး ပှၤ လဲၤကျီနီၣ်အဲၣ်လီၤကွံလီၤသးဂ့ၤမး အါ တထံၣ်ဒုးအဖံကွၢ်ဒုး တဘၣ်လၢၤဘၣ်မး တထံၣ်န့ၣ်ဒုး အဖံကွၢ်တဘၣ်လၢၤဘၣ်ဒုး အါ ဘၣ်ဖျီဒီးသးလံၤဖိၣ်ဃဲလီၤ. ဘၣ်ဒီးတထံၣ်န့ၣ်ဒုး လဲၤထီၣ်တဲဝဲဒၣ်လၢ စီၤပၤကူ စီၤပၤဝ့ၢ်န့ၣ် တဲဝဲဒၣ်အံၤဒုး သးကဖျီသးလံၤလီၤ တဲဝဲဒၣ်အံၤဒုး ယၤဒီးပှၤမၢပှၤဃုပှ့ၤန့ၢ်အီၤ ထိၣ်ဖိဆီဖိန့ၣ် နထံၣ်န့ၣ် ပှၤလဲၤဃုပှ့ၤန့ၢ်အီၤကၢနၤ အါ သုခံဂၤဒုး ကဘၣ်ဖျီက့ၤသုလီၤ တဲဝဲဒၣ် ယၤဒီး ပှၤမ့ၢ်တထံၣ်န့ၣ်ဒုး ဝဲဖျီဝဲလံ, ထံၣ်န့ၣ်ဒုး ပှၤဒုးအဲၣ်ဝဲလံၤပျုၤမုၣ်တဂၤဒုး ဒိၣ်ပိာ်မုၣ်ဂ့ၤမး, နမ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤထံၣ်န့ၣ် ကၠီဖီၣ်ဃဲန့ၢ်အမါလံ, ပှၤတဲဝဲဒၣ် ပှၤထံၣ်န့ၣ်ဒုး ပှၤကွၢ်ကွၢ်မး, တထံၣ်ညါခဲဒုး အဖံဒုး တဘၣ်ဒီလၢဖိၣ်ဃဲဆဲးခိၣ်လၢၤဘၣ်, တထံၣ်န့ၣ်ဒုး ကဲထီၣ်ဝဲဒၣ် တၢ်ဒိၣ်တၢ်ထီထီၣ်လံ, ထံၣ်န့ၣ်ဒုး အဖံဒုး ပှၤမၤသ့အီၣ်အိၣ်ဖျီလံကၢနၤ နထံၣ်န့ၣ် ပှၤဒီးအလံၤမုၣ်ခံဂၤဒုး ပှၤ ပူသီးဒုးဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး တ့လီၤန့ၢ်ဝဲဒၣ်အလံၤဒၢးတဖျၢၣ်က့ၤ, နမ့ၢ်တထံၣ်န့ၣ် တ့လီၤကတြဲၤဒဲး ဒီးအီၤလီၤတထံၣ်န့ၣ်ဒုး အလံၤဖိၣ်ဃဲဒုး န့ၢ်ဝဲဒီးပျုၤမုၣ်လံ, ထံၣ်န့ၣ်ဒုး အိၣ်ဝဲဒၣ်လီၤထံၣ်န့ၣ်ဒုး ဖံးတၢ်မၤတၢ်ဝံၤ ဟးက့ၤပာ်ဝဲဒၣ်ဘုဖိဟုဖိပှၤ ကၢကၢနၤနၤ နထံၣ်န့ၣ် မ့ၢ်တထံၣ်ဒုး အဲၣ်လိာ်ကွံလိာ် အဲၣ်ဝဲဒၣ်အလံၤမုၣ်ဂ့ၤမး, နထံၣ်န့ၣ်ဒုး အိၣ်ဝဲဒၣ်ဖဲန့ၣ် နထံၣ်န့ၣ် အမိၢ်အီၤဒုးပှၤလၢပျုၤကီၢ်န့ၣ်, အပၢ်အီၤဒုးပှၤလၢခိခိၣ်နၤ အဖိအိၣ်တဂၤယ့ၣ်, ထံၣ်န့ၣ်ဒုး ပှၤဒ်သိးလၢအလံၤမုၣ်တဂၤဒုး ပှၤအိၣ်ယ့ၣ် အဲၣ်လိာ်သးဂ့ၤမး, နထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဖိသ့ၣ်လံၤသ့ၣ်ဧၢ, အဝဲဒၣ် ဖိၣ်ဃဲအိၣ်က့ၤဝဲဒၣ်ဒီးအဖံ သ့ၣ်မတၤကၢကၢနၤနၤ, ဘျီန့ၣ်ဒုး ဖံးအီၣ်စၢၤမၤအီၣ်စၢၤဂ့ၤအဖံဒီးပုၢ်ဝဲၢ်တၢ် ဆူပြးလီၤတထံၣ်န့ၣ်ဒုး အိၣ်ဃုာ်ဆိးဃုာ်ဝဲဒၣ် ထီၣ်ဖိနိလံၤဒီးကတၢၢ် အဝဲဖဲတၢ်တလိၣ်န့ၣ်လီၤ. တၢ်ဘျုး.